ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီဒၣ်ယဲၢ်လီၤလံနီၤ, တဂီၤညါဒ်ပထီၣ်ဒီးတၢ်လူၢ်ဖးဒိၣ်ဒီးလီၤ ဒီပုၢ်ဝဲၢ်နီၤ. မ့ၢ်ဝဲဒ်ပဟဲထီၣ်မုၢ်ဂီၤဒ်မူခိၣ်စူၤန့ၢ်ပှၤက့ဘၣ်နီၤ ကမီၤနီၤ. အဝဲပဟဲထီၣ်ကတၢၢ်ထံကျိဒီး ဒီပုၢ်ဝဲၢ် မူခိၣ်စူၤဖးဒိၣ်လီၤ. မ့ၢ်မူခိၣ်စူၤဖးဒိၣ် မူခိၣ်စူၤဒံးနီၤ ဒီပုၢ်ဝဲၢ်နီၤ. မ့ၢ် ပကဟဲဘၣ်တကိးဒီး ဆိကမိၣ်သးဒီး ဖဲမုၢ်နၤကီလၢမုၢ်နၤကးကၠိ မုၢ်နၤဖးယံၤ လၢမုၢ်ဆါခါသ့ၣ်မူခိၣ်စူၤယဲၢ်မး. မ့ၢ် ဒီးဒ်ပဆိကမိၣ်ပကဟဲဆၢထၢၣ်ဒီးကွၢ်ဒီးဃုတၢ်လူၢ်ဘျီဒီး မ့ၢ် တချုးအတကဝဲၢ်ဘၣ်နီၤ. မ့ၢ် တခါပထံၣ်ကုာ်တတိၢ်လံနီၤ ဒီပုၢ်ဝဲၢ်. ကွၢ် ပပာ်ထံၣ်ကုာ်တတိၢ်လံ ဒီပုၢ်ဝဲၢ်. မိၢ်လိၣ်ဒီပုၢ်ဝဲၢ်. တတိၢ်တၢတၢနီၤ ဆိကမိၣ်နီၤ. တဖျၢၣ်လၢ ဘၣ်ဒီးဖိလံၤတအိၣ်ဘၣ် တဖျၢၣ်လီၤ ဒီပုၢ်ဝဲၢ်. တဖျၢၣ်လီၤ ပကဃုဘၣ်တကိး တနံၤညါတၢ်ပနီၣ်ဃာ်လီၤ ဒီပုၢ်ဝဲၢ်. မ့ၢ် တၢ်ပနီၣ်ဃာ်ဒီး ဘၣ်တုၤလၢကိၣ်ဒၢပူၤ ဟဲဒီးပကဆူဆိလၢတၢ်ပူပူၤကီး ဆိကမိၣ်တၢ်ပူဖျၢၣ်မ့ၢ်ပှဲၤဒီးကန့ၢ်ခံပူၤ. မ့ၢ် နီၢ်ဆံးပူၤန့ၣ်. မ့ၢ် ကဲပတတဲအါဘၣ် ဒီပုၢ်ဝဲၢ် ပလဲၤဘၣ်တကိးဒီးဟီ. မ့ၢ် တနံၤညါဟဲကွဲးခံဖိနီၤ. မ့ၢ် ဟဲကွဲးဖးတူနး ဖးတၢ်ပူ ခံဒုလီၤ ဟဲကွဲးအီၤ. မ့ၢ်ကွဲးလွံၢ်ဒုဒီး အဝဲပ့ၤပိာ်ဒိၣ်ကလဲၣ် ဟဲတၢ်လူၢ်ဖးဒိၣ်ကဲနီၤ. မ့ၢ် တၢ်ယံၤမး လၢဝဲခံဒုအိၣ်လၢမဲၢ်ပျူၤဧါ. အိၣ်မဲၢ်ပျူၤယၤ ဝဲပဟဲတၢ်ရဲၣ်လဲၣ်. မ့ၢ် ဝဲလၢကလါကျါမးပဟဲ တဘၣ်တကိးဒီးခုလၢတၢ်လူၢ်ဖးဒိၣ် ဒီပုၢ်ဝဲၢ်, လီၤတံၢ်ကျါခုဘၣ်. ဟဲ ဘၣ်တီဘၣ်တီ လၢခုဘၣ်. လီၤဒီပုၢ်ဝဲၢ်, ပကန့ၢ်ဖျၢၣ်ခံဖျၢၣ်ဘၣ်ဒီးတနံၤညါ, ဘၣ်လၢပကန့ၢ်လီၤဒီပုၢ်ဝဲၢ်, တုၤတၢ်လူၢ်အကူမိၢ်လိၣ်ဟးနီၤ ဆိကမိၣ်နီၤ, မ့ၢ်န့ၢ်တသးခုလီၤ, အဲဒ်အကဝဲၢ်ဟီလံမးဒီပုၢ်ဝဲၢ်, မ့ၢ် အဝဲမၤသး, သးဒီးသးတအိၣ်လၢၤဘၣ်နီၤ ဆိကမိၣ်နီၤ, ဒီပုၢ်ဝဲၢ် သးခုဘၣ်တကိးဘၣ်ဘှဲ, တနံၤညါလၢတၢ်လူၢ်, တၢ်ကျီမုၢ်ကတၢၢ်, မုၢ်မး, တနံၤညါဒ်ဟးဒီးနီၢ်ခိမိၢ်ဒ်ဟးကၠီၤစုလီၤသးတဘူၣ်ဘၣ်, ဘၣ်ဘိဘိလီၤ, ကၠီၤစုလီၤသးတဘူၣ်ဘၣ်, မ့ၢ် မ့မ့ၢ်ဖဲ ဆိကမိၣ်လၢ မ့မ့ၢ်လၢဖဲဝဲခီဒီး တၢ်ယီၤမးနီၤ, မ့ၢ် နံၤညါဒီးတၢ်တူၢ်လီၤဝဲ, ပတံၢ်ကျါလီၤနီၤ, ပတံၢ်ကျါ, မ့ၢ်ပှဲၤတၢ်ပူၤပူၤဒီးခးန့ၢ်လီၤ, ခးန့ၢ်လံတၢ်နံၤညါဒီး ဒ်ဝဲ, မ့ၢ် တၢ်လၢကၢ်လီၤ ဃုဘၣ်တကိးဒီပုၢ်ဝဲၢ်, မ့ၢ် မုာ်မုာ်လီၤဒီပုၢ်ဝဲၢ်, မုာ်မုာ် မုာ်မးဒီပုၢ်ဝဲၢ်, ခးဘၣ်တကိးလၢတၢ်လူၢ်တၢ်ကျီ သ့ၣ်ဖိဝၣ်ဖိကျါမုၢ်ကတၢၢ်, မူခိၣ်စူၤကဲ တၢ်တကိၢ်ဘၣ်ဒၣ်ဟီ, မ့ၢ် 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 ကယၤတဘၣ်ဘၣ်ခုဘၣ်, မ့ၢ် မ့ၢ် ကဲဒီပုၢ်ဝဲၢ်နီၤ ဟဲန့ၣ်ကုာ်ထီၣ်ကုာ်လံအီၤဒီပုၢ်ဝဲၢ်နီၤ, မ့ၢ် အကဲတၢ်မ့ၢ်ဒိၣ်တသ့ဘၣ် မုၢ်ကီၢ်မူခိၣ်စူၤကြၢးလီၤရးကလၢဒီပုၢ်ဝဲၢ်, ဒီးကလံၤဟဲဒံး, ဖးန့ၢ်လီၤတၢ်နံၤညါဒီပုၢ်ဝဲၢ်, လီၤတံၢ်ကျါယၤခုမ့ၢ်, မ့ၢ် တၢ်တၢ်ဝံၤဘူးတခူၣ်နီၤဒီပုၢ်ဝဲၢ်, တၢ်မ့ၢ်အဝံၤလီၤ အဝံၤလီၤလံအဝံၤပှဲၤကွၢ်တသ့ဘၣ် တၢ်စူၤယၤနီၤခုမ့ၢ်, မ့ၢ် ဖးလၢမုၢ်ကီၢ်နီၤခုမ့ၢ်တၢ်လူၢ်ခိၣ် အကဲဝံၤဘူးအီၤခုဘၣ်, ကဲဝံၤဘူး, ပှၤတၢ်စူၤဖးယၤ, ပူၤလီၤဘၣ်မ့ၢ်, ပူၤလီၤလၢလါစ့, ဘၣ်လီၤမ့ၢ်မုၢ်နီၢ်, လီၤမုၢ်နီၢ်ဘၣ်ပူၤလီၤမးန့ၣ်, နခီ, သိးအံၤနခီတၢ်ဒီးကဲဒၣ်သု, မ့ၢ်ဘၣ်ကဲဒၣ်, ဒိတသ့ယံၣ်ဘၣ်ထၢကု, ထံထၢလူန့ၢ်တတီ, လူန့ၢ်တတီ, လူန့ၢ်တိလၢန့ၢ်တိယၤဒီပုၢ်ဝဲၢ်, န့ၢ်ယံၣ်တဒုလံမုၢ်ကီၢ်ဒီပုၢ်ဝဲၢ်, အဝဲအဘၣ်ကၠီၣ်တၢ်မ့ၢ်, ဘၣ်ကၠီၣ်ဖျဲးခံဖျဲးထီယၤန့ၣ်မ့ၢ်ဒိဝဲ, ပှၤကဆိကမိၣ်လၢအကဲသွံၣ်လီၤ, အဝဲကွၢ်ကး, ကဲ, အဘၣ်အဘၣ် တတုၤအီၤနဆ့ကၤစုဒုလီၤ, ဘၣ်အၢလဲၣ်, ကဲ, ပတိၤတအံၤက့မုၢ်တၢ်တူၢ်ယၤ, ပတိၤအံၤဘၣ်တၢ်တူၢ်ဒိၣ်, ပှၤတၢ်န့ၣ်ညါတၢ်တူၢ်ဒီးကလံၤဟဲဘၣ်ဒီးမုၢ်ကီၢ်ဒီပုၢ်ဝဲၢ်, ဒိတၢ်ဂီၤမူမးတသ့ကဲလိာ်ဘၣ်, မ့ၢ် ဒိမ့ၢ်သ့တပဒိနီၤ ဆိကမိၣ်နီၤ, မ့ၢ် ဒိမ့ၢ်သ့ဘၣ် တသ့တဒိဘၣ်, မ့ၢ် တၢ်နံၤညါဒ်, နံၤညါဘၣ်ဒီးမူခိၣ်ကကြၢးလဲလိာ်လီၤဘၣ်ဒီး, မ့ၢ်လဲၣ်, အဝဲအံၤတဲ, ဝဲတသ့ဒၣ်, အဘၣ်အၢညါနီၤ, တၢ်ဝဲန့ၣ်မူခိၣ်ပူၤလီၤဘၣ်ညီတၢ်လီၤ, မ့ၢ် တၢ်ကတၢၢ် တၢ်ကၠီၣ်ပူၤလီၤမးညီအံၤ, အပူၤလၢဖးဆူဝဲ, တဲတီၤ ပူၤမ့ၢ်ဖျိလီၤဆီဆူလီၤဆူ, အလဲၤခံပာ်မး မ့ၢ်တဝံၤယိယိဒီး တယီၤ တၢ်မ့ၢ်အသုတ့ကတၢၢ်တၢ်လီၤတဘိ, မ့ၢ်ဧါ, တ့ကတၢၢ်တၢ်တဘိ, ဒီး အသုတ့ခိၣ်ဒီး မ့ၢ်အဖိဖးဒ့ထီၣ်အဖးဒ့ထီၣ်ဘၣ်ယၤတဘၣ်, သုတ့ယန့ၣ် အမိၢ်ပှၢ်ဝဲ, အဖိမ့ၢ်ဖးဒ့ထီၣ်တခိၣ်လၢ ဘၣ်ခါခါအိၣ်ဒီးအဖိဖးဒ့ထီၣ်, ဒီးဟီၣ်ခိၣ်ကၠီၣ် တခိၣ်ဆိဒီးပျၢ်နီၤတဝဲနီၤ, မ့ၢ် ပဘၣ်တကိးလၢဆဲးကိးကဒီး မ့ၢ်ထံၣ်အပူၤမုၢ်နီၢ်မးနီၤ, မ့ၢ် ကဲတပရိနီၤ, ခိၣ်ဒီးတဘူးန့ၣ်ဘၣ်, နီၢ်ဃုမိၢ်နီၤ, မ့ၢ် အဝဲဒၣ်ဘၣ်ဒီး တတိဘၣ်ဒီးပဝဲဧၢ, အကဲဒ်သိးခိၣ်ဒီး သူခွဲးလၢ တစဲးပူၤဘၣ်, သူခွဲးလၢန့ၣ်ပၤဒီးလီၤဃု သူခွဲးလၢန့ၣ်ပၤလီၤဃုနီၤ, မ့ၢ် အကဲဘၣ်ဒီး တၢ်မူကဟီၣ်ခိၣ်လီၤပျံၤ လီၤမူခိၣ်စူၤဒိၣ်ဘၣ် ကၠီပူၤတဖျိလီၤနီၤညါ, လီၤတီၤလီၤ, န့ၢ်ဘၣ်တပှဲၤဧၢ, လီၤတံၢ်ကျါလီၤယၤ, လီၤတံၢ်ကျါလီၤ, ပလဲၤဃုအီၣ်ဘၣ်တကိးဒီးလၢကုၤဒီး ပမ့ၢ်ထံၣ်ကုၤမးထွဲဘၣ်တကိးဒီးနီၤ, မ့ၢ် ကဲတပှဲၤဝဲ, အဝဲဒီးဖုဝံၤတန့ၢ်ဘၣ်နီၢ်ခိမိၢ်နီၤ, မ့ၢ် ဒိၣ်တၢ်ပိာ်ခွါဒီးဝံၤလၢထံးဘၣ်ခီဒီး, န့ၢ်ကုၤတီၢ်ခံတီၢ်, လီၤဝဲ, န့ၢ်ကုၤဘီဖိတီၢ်နီၤ, အဝဲမူခိၣ်ဆူၣ်ဘၣ်လီၤ, အဝဲ တ့ၢ်ဂ့ၤတ့ၢ်ဝါဒိၣ်ဒိၣ်န့ၣ်, အဂ့ၤအဂ့ၤဘၣ်, အဂ့ၤန့ၣ်အဂ့ၤ တမ့ၢ်လၢ်လၢ်, အိၣ်မးတတိၤ, ကုၤဘီဖိကျါမ့ၢ်အိၣ်အါမးဒီးနီၤ, မ့ၢ်လဲၣ်, ပကစၢ်ဘၣ်ဒီး ပမ့ၢ်ထံၣ်ကုၤမးထွဲဘၣ်တကိးဒီးနီၢ်ခိမိၢ်နီၤ, ပှၤတဘိလၢတနံၤညါဒုး, မ့ၢ်အါဘၣ်နီၢ်ခိမိၢ်နီၤ, မ့ၢ် ကဝဲဟးလံဒီးဝဲ, ပူၤဒုးန့ၣ်လီၤတံၢ်လံနီၤ, မ့ၢ် တၢ်ပူၤတဖျၢၣ်မးဒီးဝဲ, တၢ်ပူၤ တအါဘၣ်, ထံအီၣ်ပူၤတဖျၢၣ်လီၤဒီးဝဲ, ထံပူၤဖျၢၣ်ပူၤဖျၢၣ်လီၤနီၢ်ခိမိၢ်, မ့ၢ် ယဟဲဒီးထံဖိကယၤကူၣ်တၢ်ပူၤတပှဲၤတၢၢ်န့ၣ် ကွၢ်ယကဲထီၣ်တၢ်ဒုးလဲၤလၢလံဒီးဝဲ, ယကူၣ်တပှဲၤတၢၢ်တၢ်လူၢ်တၢ်ကပၤန့ၣ်, တန့ၢ်ယဲဘၣ်န့ၣ်ယတဒုလီၤ, ကူၣ်ဝံၤတဒုဒီး တန့ၢ်ယဟဲကူၣ်န့ၢ်ဒီးလံခံဒုမ့ၢ်ကီးတန့ၢ်နီတဒုလီၤ, နာ်က့ဒုး မုာ်မုာ်လီၤနီၤ ဖးဒံးထံၣ်ကဒီးနီၢ်ခိမိၢ်နီၤ, မ့ၢ် အဝဲမ့ၢ်မီၢ်တၢ်ဘျီဒီး ဘၣ်ကူၣ်လီၤမး, မ့ၢ်ကူၣ်အလဲၤကဲသးထီၣ်နၤမး, လၢခံဒုး လၢခံဒုးယတကွဲလၢၤဘၣ်ယဲဒၣ်, မ့ၢ်သ့ၣ်ညါနမ့ၢ်ယကွဲဒီးမူလီၤ, နမ့ၢ်ယကွဲတဲသိးဝဲမိၢ်တၢ်လိာ်ကွဲသးဘၣ်သးယဲဧါ, ယကမိၢ်ဒုးအဘၣ်ယမီၢ်ဒဲးန့ၣ်, ယဟဲဆူမ့ၢ်ဟဲဒ်န့ၣ်သ့ၣ်ညါတၢ် ယဲဒ်ဆူမ့ၢ်ဟဲဒ်ဆူမ့ၢ်မီၢ်ဒၣ်ဒ်ဆူဘၣ်ဒ်အိၣ်မူက့ဘၣ်, တၢ်စူၤလီၤယံၤဟီဒီးလံဒီးပှဲၤ, ပှၤဒီးပှဲၤ, တၢ်စူၤဒီဂီၤကျၢၤလီၤ, မုၢ်အကီဒီးမူခိၣ်စူၤဒီး, မ့မ့ၢ်လၢကျဲပဟဲထီၣ်ဒီးထံဒိၣ်လီၤလီၤတ့ကျါ, မူခိၣ်စူၤလီၤဒီး သ့ၣ်ခး, ဟးမုာ်မးဒီးပှဲၤဝဲ, တိၤကျိဖုဘၣ်ဝဲ, မ့ၢ် ဃၣ်လၢပာ်တိၤကျိ ဃၣ်လၢပာ်တိၤကျိလီၤ, မ့မ့ၢ်လၢပာ်ဒီးမၤသးဘံထံက့, မ့မ့ၢ်လၢပာ်ဒီးဘံဒိၣ်လီၤ, မ့ၢ် တၢ်စူၤလီၤယံၤဟီ, သ့ၣ်ဖိဝၣ်ဖိ, တၢ်လူၢ်တၢ်ကြီ, ဖျါအဂ့ၤမး, မုာ်မး, န့ၣ်အီၤတကုာ်ဒုတအါဘၣ်ဒီးပှဲၤ, ကုာ်တၢ်လူၢ်န့ၣ်, န့ၣ် လၢညါဘှီဘှီယၤ ဘၣ်သ့ၣ်သ့ၣ်တိယၤ, မ့ၢ် မ့ၢ် တနံၤညါတတိကုာ်လၢ ဖျၢၣ်တကွဲးဖျၢၣ်ဆံးဆံဘျဲၣ်တအိၣ်, ဖျၢၣ်ခံဖျၢၣ်, ဖျၢၣ်ခံဖျၢၣ်ယၤန့ၣ်ဒီး, မ့ၢ် ဘၣ်ဒီး မ့ၢ်လူထံကျိပူၤန့ၣ်, လူသးဘျီအီဘၣ်ထံလီၤ, မ့ၢ် ကဲ ဒီပုၢ်ဒီဝဲၢ် ပကဒဲးတိလိာ်သးဒီးလၢညါနီၤ လၢမ့ၢ်ထံကုာ်, မ့ၢ် ကဲ ဒီပုၢ်ဝဲၢ်နီၤ, မုၢ်ကီၢ်အံၤဝါလီၤထၢဒီးတၢ်ကပၤန့ၣ်ဒီး ကုမိၢ်လိၣ်တစဲးဖိနီၤ မ့မ့ၢ်တၢ်ပူၤပူၤပှဲၤလံနီၤ, မ့ၢ် နညါတၢ်မ့ၢ်နီၣ်ကုနီၤ ကုမိၢ်နီၤ, မ့ၢ် အဒ်ထံကုဘီဖိဖျၢၣ်ခံဖျၢၣ်လီၤ, မ့ၢ် ဘၣ်ဒီးထီၣ်ကုဘီဖိဧါ ကုတၢ်လူၢ်အကျါ ဘၣ်ဒီးထီၣ် ဝဲတမ့ၢ်လၢအဘၣ်မူခိၣ်စူၤအါဘၣ်ဒီး အီ ဒ်န့ၣ်ဟီခုဘၣ်, အကွၢ်ဘၣ်တကိးနီၤ, ခုဘီ ခုဘီခုဘၣ်, ဝါ ဒီပုၢ်ဒီဝဲၢ်နီၤ အိၣ်လၢဟီၣ်ခိၣ်လာ်န့ၣ်, အံၤ ခုတၢ်လူၢ်မ့ၢ်ယါ ခုတၢ်လူၢ်ဝဲ ခုမိၢ် ဖိဒိၣ်တၢ်ဂ့ၤဖိဂၤ, တၢ်လၢနီၢ်ခုမိၢ်တၢ်န့ၣ် ခုဘၣ် ဒ့ဖျၢၣ်ယံၤဒီးဝဲ, တံကျးနီၤ, တံကျး, မ့ၢ်အိၣ်ဘၣ်မ့ၢ်အါဒံးဒ်နီၤကဲလီၤ, တနံၤညါဒုး ထီၣ်တၢ်လူၢ်ဒုး တစးကလူၢ်ဘၣ်, တၢ်လူၢ်ဘီဖိလွံၢ်တိၢ်ဒံးလီၤနီၤ, မ့ၢ် လွံၢ်တိၢ်, န့ၣ်အကုတအါဘၣ်, ဝဲဒၣ် တနီၤ တၢ်ဖီလာ် ဟးယ့ၢ်ယမါထံကုမူလိတိၤ, ဒီပုၢ်ဝဲၢ်တနံၤညါ, ယ့ၢ်ယမါကုမူလိတိၤ, ဒီပုၢ်ဝဲၢ်တသ့နီၤထံၣ်လဲၣ်ဒီး, မ့ၢ်, အဂီၢ် ယ့ၢ်ယမါတတိၤ, မ့ၢ်, ယ့ၢ်ယမါတတိၤခါခါဒီး ဘၣ်တၢ်လိၣ်တၢ်ကြီဒီးခါဒီး ဒီပုၢ်ဝဲၢ်ပဟဲတုၤဒီး လူၤ, တၢ်လိၣ်လၢဒိၣ်ကတၢၢ်လီၤနီၤ, လူၤဖီမုၢ်ဘီကၠိနီၤ ဒီပုၢ်ဝဲၢ်, ဖီမုၢ်ဘီကၠိ, မ့ၢ်, ဒီပုၢ်ဝဲၢ် ခိၣ်ကၠူပြံ, မ့ၢ်, မ့ၢ် မ့မ့ၢ်ဒီးလၢပမ့ၢ်လဲၤဒီးလူၤဘၣ်တပၤန့ၣ် ဒီပုၢ်ဝဲၢ်လၢအဝဲဒၣ် လၢထံဘၣ်ထးဒီးတပၤဒီး, မ့ၢ်, ဟဲကီးလၢပလဲၤထီၣ်မ့ၢ်တုၤလၢတၢ်လူၢ်ခိၣ်ဒီပုၢ်ဝဲၢ်, အဝဲဒၣ်တၢ်ကတွံလီၤမ့ၢ်တအါဘၣ်န့ၣ်, ကဒိကွၢ်ဒီပုၢ်ဝဲၢ်တဝီဖျါစၢ်ဘၣ်အံၤ, မ့ၢ်, ပထီၣ်လၢတၢ်လူၢ်ဘၣ်ဒိန့ၣ်နီၤ, မ့ၢ်, တဝီဖျါရးမးနီၤ, မ့ၢ်, နာ်က့ပလဲၤဖဲတၢ်ကပီၤပာ်လၢမ့ၢ်ထံၣ်ကုာ်ပထၢဘၣ်တကိးဒီပုၢ်ဝဲၢ်နီၤ, မ့ၢ်, မ့ၢ်ထံၣ်ဘၣ်ပတိသးလၢတၢ်လူၢ်ခိၣ်နီၤ, မ့ၢ်, ကဲဒီပုၢ်ဝဲၢ်ခါခါဒီးထံၣ်ကုာ်ထံၣ်လီၤကၠိကယုၢ်န့ၣ်ဖျၢၣ်က့ၤလၢနီၤ, မ့ၢ်, တထၢန့ၣ်ဆိတၢ်ဖျၢၣ်န့ၣ်, တၢ်တၢၢ်ဒံးကဒိၣ်ဝဲဘၣ်န့ၣ်ဘၣ်နီၤ, အိၣ်တဖျၢၣ်ဒီပုၢ်ဝဲၢ်နီၤ, မ့ၢ်, အဝဲမ့မ့ၢ်လၢကၠိလီၤလၢနဘၣ်တၢ်ကိးဒံးဖျၢၣ်လီၤ, မ့ၢ်အဃိဘၣ်, တၢ်ကၠိလီၤဘီဃးလီၤဒၣ်ဘိးဘၣ်, ဖးယံၤကံအီၤ လၢသ့ၣ်ခိၣ်န့ၣ်ခွါသ့ၣ်, အဘိကွၢ်ယဲၢ်, နကွၢ်တၢ်ဖျါယံၤဒၣ်ဟီမုၢ်နီၤ, ယဲယကွၢ်ဖျါကဒုနီၤ, မ့ၢ်အဃိဘၣ်, အ့ၣ် စ့စ့လီၤ, မ့ၢ်, တ့လီၤပျဲလၢဘျီဒီး, ယတ့လီၤတတးလၢ, အန့ၣ်ဟးသ့န့ၣ်မးယၤဒ်န့ၣ်, ကွၢ်ဖျၢၣ်ဖျၢၣ်, အဒိ, ကွၢ်ဒံး, ထံဖျၢၣ်ဖးဒိၣ်, ဝါ ဖးဒိၣ်စံၣ်နီၤ, ယထံၣ်ကၠိမ့ၢ်တၢ်ဖး, မ့ၢ်, ဘီဃး, ဝါ, ဒီပုၢ်ဒီဝဲၢ်အံၤအံၤ သးခုတံၢ်ဒီး, သးခုဝဲဒၣ်ဃုမနီၤ, ထံခုကဲနီတမံၤဘၣ်တၢ်ဂီၤန့ၣ်, ထံၣ်လၢၤဘၣ်ဒီး ယထံၣ်တပျၢ်လၢယလဲၤမၤန့ၢ်ဆူၣ်ဖိယုၢ်န့ၣ်, မ့ၢ်ဧါ, တၢ်မ့ၢ်ယကိးလီၤနၤဘၣ် မူခိၣ်ကၠိဒိၣ်နနၢ်ဟူတၢ်လၢၤဘၣ်, ဒီပုၢ်ဝဲၢ်လီၤတံၢ်ကျး, န့ၣ်တကၠိမုၢ်မုၢ်, န့ၣ်တကၠိမုၢ်မုၢ်အံၤ, လၢပျဲၢ်ယမ့ၢ်လီၤ, ထံၣ်လၢန့ၣ်ဖျၢၣ်အံၤ, ဖးဒိၣ်ဒီးဃုမနီၤ, မ့ၢ်ဖးဒိၣ်စံၣ်, လၢပျဲၢ်လီၤ, တၢ်ဖျၢၣ်ဒီးဝါပိာ်လိဒံးလီၤ, မ့ၢ်ဝါပိာ်လိ, အဘီဒံးအဝါပိာ်လိယဲန့ၣ်, တၢ်ကျဲဘီကြီဒီးဝဲ, လီၤတံၢ်ကျးနီၤ, လီၤတံၢ်ကျး, တၢ်အံၤ မူခိၣ်စူၤဖးဒိၣ်သ့ၣ်နၢ်ဟူဘၣ်ကိးလိာ်သးယဲနီၤ, မူခိၣ်ယီၤလီၤ, မူခိၣ်စူၤဒီး ဒီပုၢ်ဝဲၢ်ဧၢ, ဖဲမူခိၣ်ကဲကဲမး, ဝဲန့ၣ်ဒိတသ့လၢၤဘၣ် မူခိၣ်စူၤရးကလၢနီၤ, မူခိၣ်စူၤဒိၣ်မးဒီး, ဝါ, ဖးဒိၣ်စံၣ်, ဖးဒိၣ်စံၣ်နီၤ, မ့ၢ်, သးခုမးဒီးထံၣ်အီၣ်ခုကဲခုဘၣ်, မ့ၢ်, မ့ၢ်ခုဘၣ်, တသွါဘၣ်ဘၣ်န့ၣ်ဘၣ်ဒီပုၢ်ဝဲၢ်နီၤ, မ့ၢ်, တသွါဘၣ်နာ်က့ သးခုမးနီၤ ခုမးနီၤ, သးခုမး, ဒီပုၢ်ဝဲၢ်, ကုအီၣ်မုၢ်မး, လၢခုမးတယၤကုအီၣ်ကုဒီး, အဝဲယံာ်ယံာ်ဘျီကကဝဲၢ်မး, လၢခုမးအီၣ်ကုတဘျဲၣ်ဒံးဘၣ်, ယကနၣ်ဒီးလီၤနၤက့, မၤမ့ၢ်ဘုဘီဒီး ယၤဒ်အီၣ်ဝံၤက့ဒီး, ယထံၣ်ကုဖျၢၣ်အကုမ့ၢ်ဘၣ်ဟီ, အီၣ်အကဲလၢာ်ဒီး, မ့ၢ်လၢာ်, အိၣ်ခီၣ်ထံးလီၤကွၢ်တသ့ဘၣ်, လီၤတံၢ်ကျးလီၤနီၤ, မ့ၢ်, ဖျၢၣ်ခံဖျၢၣ် ဖျၢၣ်ခံဖျၢၣ်မုာ်မးဒီး, မုာ်မး, မ့ၢ်န့ၢ်ကဲန့ၣ် တနၤသးဖှံတပှၢ်, မ့မ့ၢ်တၢ်ပူပူဒီးပှဲၤလံနီၤ, တၢ်ပူတပူထံယဲၢ်ဘၣ်တပူန့ၣ်, ပှဲၤလံ, ပာ်လၢဆၢပူၤန့ၣ်, ထံတဟီမုၢ်နီၤ, ထံကီၢ်လဲၣ်, ယထံၣ်တဖျၢၣ်ဘၣ်လၢလၢာ်ဒီး, မ့ၢ်, ခဲလၢာ်ယကကွၢ်ဝဲတၢ်လိၣ်ထံနီၤ, ယဆိကမိၣ်ကဘၣ်အိၣ်ဒံးမး, မ့ၢ်, တၢ်တခိၣ်န့ၣ်, တၢ်တခိၣ်န့ၣ် ပထၢဝဲန့ၣ် အဝဲဒ်တၢ်ဖီခိၣ်ဖးကဘၣ်ဒ်လၢတၢ်ဖီလာ်ဘၣ်ဒံး, ဆိကမိၣ် တၢ်ပူဒီးဝဲ တၢ်စူၤလီၤတၢ်ကသွံက့ၤလၢတၢ်လူၢ်ခိၣ်န့ၣ် ကွၢ်ဂ့ၤမးနီၤ, လီၤတံၢ်ကျး, ဃုအီၣ်ကုမုာ်မးဒီးဝဲ, တၢ်မ့ၢ်တၢ်ဃုအီၣ်ကုဒုး, အကဲအထီၣ်ကဝဲၢ်ထီၣ်ကယီကယီလံ, မ့ၢ်, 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 မ့ၢ်ဒံးခုဘၣ်, မ့ၢ်, လဲၤဘၣ်တကိးဒီးလၢညါနီၤဒီပုၢ်ဝဲၢ်, ကဲဒီပုၢ်ဝဲၢ် ခါခါဒုးထံၣ်ကုတလိၣ်နီၤ, ဝၣ်ထံဧါန့ၣ်, မ့ၢ်ဧါ, ယကဲလၢ တၢ်လီၢ်အံၤနံၣ်သၢတိၢ်ယဲၢ် တၢ်မ့ၢ်တၢ် တၢ်ကပၤဒိၣ်တစဲးဖိမး, ထီၣ်ကုမုာ်မး ဒီပုၢ်ဒီဝဲၢ်, ထီၣ်ကုမုာ်မး ဒီပုၢ်ဝဲၢ်, မ့ၢ်, မုာ်မး, တၢ်မ့ၢ်တၢ်ယအိၣ်တၢ်လၢတၢ်ကပၤဒိၣ်ကဲ ယလီၤအလီၤတသ့ က့ၤထီၣ်က့ၤထီၣ်, ဟဲလီၤတက့ၢ်, တၢ်ဘံဒိၣ်, တၢ်ဘံဒိၣ်အံၤကဆၢသး, ယထံၣ်ကုၢ်ဖဲန့ၣ်လဲၣ်, ထဲဒ်အကဲကုၢ်မးလၢလဲၣ်သ့ၣ်ညါဘၣ်နီၤ, ဝါ, မ့ၢ်ယကစံၣ်လီၤဒ်မ့ၢ်န့ၣ်, ဝဲ, စံၣ်လီၤဝဲ, ယဲ, ကွၢ်စပျါကဲကုၢ်ဧါန့ၣ်, ယဲဖဲယမဲာ်ညါလၢအကဲကုၢ်ဧါ, အဘီကဲအံၤ ကဲလၢမးကဲကုၢ်လဲၣ်, ဟဲလီၤက့မးလဲၣ် တဲနၤတၢ်ဘံဒိၣ်ကလၢ, ဝါ, ကုၢ်ကုၢ်နီၢ်ကီၢ်ကၢ်လီၤဒီးပှဲၤ, ဟဲဃီဒံး, ကုၢ်ဘီက့ဒီးပှဲၤ, ကီကုၢ်သၢသိလီၤလၢခံသိန့ၣ်ကဲလၢနီၤ, အိၣ်ဒံးအခုဘၣ်, ပတထံၣ်လၢၤဘၣ်, မ့ၢ်ဒီးတၢ်ဘံဒိၣ်, ဝါ, ယံသးခုတံၢ်ဒီးအခုဘၣ်, မတံကျးဒီးပှဲၤဖးဒိၣ်နီၤ ဖးဒိၣ်ကၠံ, တၢ်ဒိၣ်မးဒီးပှဲၤ အိၣ်ဖဲန့ၣ်ကဲဒ်နီၤ, တၢ်ဖျိဖျိဖးဒိၣ်ကၠံ, ယဲလဲၣ်, နဟဲလီၤမးလီၤ, နဟဲလီၤနကုၢ်သ့ၣ်န့ၣ်, ဟဲလီၤထံကုၢ်က့ဒီး လီၤရံၣ်, လိၣ်ဘၣ်, ခီၣ်ဘတၢ်, ဒီပုၢ်ဒီဝဲၢ်ဧၢ အံၤလီၤကုၢ်နီၤ, ဝါ, မတံကျးဒီး, ယထံၣ်တဖျၢၣ်လီၤ တၢ်မ့ၢ်တၢ်, ကဘၣ်အိၣ်ပှဲၤဖျၢၣ်လီၤ, တၢ်ဘံဒိၣ်, တၢ်ဘံတိညိ အိၣ်တအါဘၣ်ထံၣ်, လဲၤခး, တၢ်ခးဘၣ်ဝါလီၤကဲ, လဲၤခးဘျဲၣ်ခီဘၣ်ထံၣ်ဒီးအါ, ပကငွေလီၤဒီး သူအါကဘၣ်, တၢ်နဟးတၢ်ပၢၤခိၣ်ကုၢ်တအိၣ်လၢၤနီၤ, တၢ်လူၤခိၣ်, ယနီၢ်ကီၢ်အိၣ်ဝဲလၢာ်လံ, မ့ၢ်ယၤကဘၣ်, မ့ၢ်, မုာ်မးဒီပုၢ်ဒီဝဲၢ်, ဖဲဘၣ်တကိးကုၢ်ဘၢဘၢ, မ့ၢ်, မ့ၢ်ဒီး လိၣ်ဘၣ်တဲန့ၣ်ဒီး, မုာ်, မ့ၢ်, အဘံဒိၣ်, မ့ၢ်, မ့ၢ်, ကဲ ဒီပုၢ်ဝဲၢ် ခါခါအံၤဒုး ဟဲက့ၤထီၣ်တုၤလၢတၢ်လူၢ်ဒီခိၣ်လံနီၤ, ခါခါအံၤဒုး နီၢ်ခုပၢ်အိၣ်လၢတၢ်ကပၤန့ၣ်ဒီပုၢ်ဝဲၢ်, တၢ်ဘံတိညိ, ခုပၢ်ဧၢ, ဆံကုၢ်ကၠၢ်, မ့ၢ်ဧါ, I love you, ဟဲက့ၤထီၣ်ကယီကယီနီၤ, မ့ၢ်ဧါ, အကဲတၢ်ဘံဒိၣ်တၢ်လီၢ်န့ၣ် ဒ်အက့ၤထီၣ်လၢယတထံၣ်နီတဖျၢၣ်လၢၤယဲ, မ့ၢ်ဧါ, ပၢ်သးလၢယအိၣ်ဟီ, ဟးကယီကယီနီၤ, တၢ်ဘံဒိၣ်, ကုၢ်အိၣ်, မ့ၢ် ထံဆး, မ့ၢ်ဒီး, အထီၣ်သီတအိၣ်လၢၤဘၣ်နီၤ, ထီၣ်ဘၣ်တကိးကုၢ်လၢတၢ်လူၢ်တၢ်ကြီ, သ့ၣ်ဖိဝၣ်ဖိကျါမုာ်မးဒီးဝဲ, တၢ်ကသူက့ၤထီၣ်ဒီးလၢတၢ်လူၢ်ဒီခိၣ်နီၤ, ကွၢ်က့ၤမးနီၤ, ဒီပုၢ်ဒီဝဲၢ်ဖဲအီၤလၢတၢ်လူၢ်ဖးဒိၣ်နီၤဒီးဝဲ, ခုဂ့ၤမး, ခုဘၣ်နဟးဖဲတၢ်လူၢ်ဖးဒိၣ်ကဲကဲခုဘၣ် ခုအိၣ်ကတၢၢ်တၢၢ်လၢ်, ဟးဒီး, ဒီးစုဒီးခီၣ်ကဲအီၤ, မ့ၢ်အီၤ, ဘၣ်လဲၤလီၤကၢ်, ဘၣ်လဲၤလီၤကၢ်, ယဟဲက့ၤထီၣ်ဘၣ် ယဆဲးလီၤခိၣ်မီလီၤ ယဘၣ်ဟဲက့ၤထီၣ်ဒီးစုဒီးခီၣ်, ခုဘၣ်တဲကုၢ်အိၣ်နီၤဒီးဝဲ ထၢဘိဘၢနီၤ အိၣ်ခိးနၤတၢ်လူၢ်ဒီခိၣ်နီၤ, နဟါခုဘၣ်, ကဲ ဒီပုၢ်ဒီဝဲၢ်, သိၣ်လိသးလၢနီၢ်ခုပၢ်မ့ၢ်ဟဲက့ၤထီၣ် တၢ်လုၢ်ဒီခိၣ်မးနီၤ. ကဲ ဒီပုၢ်ဝဲၢ် ခါခါအံၤဒုးနီၢ်ခုပၢ်ထၢခုလၢတၢ်ကပၤဟဲက့ၤထီၣ်လံနီၤ. ခုပၢ် န့ၣ်ကုဧါ, ယဝဲလီၤတၢ်ချံလီၤလ့ပၢ်, ယဟးညါတစးကီးဘၣ် ယန့ၢ်ကုတတိၤလဲၣ်. မ့ၢ်ဟဲလီၤတပူၤဘျဲလံ, ဘျဲလံ ဘၣ်တဲဘၣ် ထံပူၤညီ, မ့ၢ် ပှၤသ့ဘၣ်မူ ခိၣ် ခါခါဒုးမူခိၣ်စူၤဖးဒိၣ်ဒီးဝဲ, မူခိၣ်စူၤဖးဒိၣ်ဒီးဝဲ, မ့ၢ် တၢ်န့ၣ်ညါမူခိၣ်စူၤဒီးန့ၣ်လီၤ, စူၤယီၤစူၤယီၤမး, မူခိၣ်မ့ၢ်, ပမ့ၢ်က့ၤလီၤန့ၣ် ခဲကီးလၢတၢ်ခီၣ်ထံးတဲာ်တဲာ်မး, မူခိၣ်မ့ၢ်ယီၤဒီးကဘၣ်ရီက့ၤ, ဘၣ်ကရီက့ၤ, က့ၤတၢ်လၢဟံၣ်လီၤ, မူခိၣ်မ့ၢ်ယီၤဘၣ်က့ၤတၢ်တံၤဒဲးလီၤ, က့ၤတသ့ဘၣ်မး ထံဒိၣ်လီၤ, မ့ၢ် ကလဲၤကလီၤန့ၣ် ထံဒိၣ်လီၤလၢမုၢ်ဂီၤဖၠါလံ, လီၤတံၢ်လံမ့ၢ်မုၢ်ဂီၤဖၠါန့ၣ်, မ့ၢ်လီၤတံၢ်, ကဲဒီပုၢ်ဝဲၢ်ပတတဲဘၣ်, ပလဲၤဘၣ်တကိးဒီးဟိ, ပမ့ၢ်ထံၣ်ကုမးပလဲၤဘၣ်တကိးဒီးနီၤ, မ့ၢ်, မုာ်မး ဒီပုၢ်ဒီဝဲၢ်, ပာ်လီၤဒီးဂ့ၤလၢမူခိၣ်တစူၤဝါဘၣ်, မ့ၢ်ဒီးတၢ်ဘျ့ဒိၣ်ဘၣ်, တၢ်ဘျ့က့ၤ တၢ်ဘံက့ၤ, ဘံမုၢ်ဘံနီၤလီၤ, မ့ၢ်, တၢ်ဂ့ၤန့ၣ်နမ့ၢ်က့ၤဘၣ်မး, နမ့ၢ်တဟ့ၣ်နလဲၤလီၤဘၣ်မး, ယတၢ်နကလီၤရံၣ်, မ့ၢ်လီၤရံၣ်မ့ၢ်လူၤပှီၤဘျီ, လီၤက့ၤအီၤလၢဝဲယၤန့ၣ် မုၢ်ပှၢ်တၢ်ဝဲဘၣ်ဒီး, မ့ၢ်လီၤရံၣ်ဘၣ်ဒီး ပညါဒံး, ဘၣ်ဒီးမ့ၢ်လီၤရံၣ်ဘျီဘၣ်လူၤပှီၤဘၣ်ဒံး, လူၤပှီၤဘျီဒီးလီၤရံၣ်ခံဂၤလၢကးဆိမး, လီၤလူၤပှီၤဘၣ်ခုဘၣ်, လူၤပှီၤဘၣ်လီၤက့ၤ, လီၤရံၣ်ဒံးဘျီဒီး နကၢလီၤန့ၣ်ဒီး ထီၣ်တုၤဒီးတၢ်လူၢ်ဖးထီခိၣ်တလူၢ်ဒီးလံဒီးဝဲ, မ့ၢ်, မူခိၣ်စူၤဒိၣ်ဒိၣ်ကလံၤဟဲဒိၣ်ဒိၣ်လီၤဒီးဝဲ, ခိၣ်တိခါပဟဲထံၣ်အီၣ်ဒီးကျါနီၤတၢ်လီၤအံၤ, အလၢလံကၢ်သၢခုဘၣ် ပတၢ်တဖျၢၣ်ဒံးဧါ, အလၢလံခုဘၣ်, လၢဘၣ်ဒီး, မ့ၢ်, ကဲဒီပုၢ်ဝဲၢ်ပလဲၤဘၣ်တကိးဒီး လၢဘၣ်ပမ့ၢ်ထံၣ်ဘၣ်ဆၢဘၣ်တကိးဒီးလီၤနီၤ, မ့ၢ်, ကဲဒီပုၢ်ဝဲၢ် ခဲခါဒံးခုဘၣ်ထံၣ်ဒီးအခုဖျၢၣ်ခံဖျၢၣ်လံနီၤ, ဖျၢၣ်လံနီၤကမူ, အိၣ်အါဘၣ်ကမူ, မ့ၢ် ထၢဘၣ်တကိးကုၢ် မုာ်မးဒီပုၢ်ဝဲၢ် တၢ်စူၤသ့ၣ်မုာ်မး, မုာ်မး, မ့ၢ်, အိၣ်အါဒီပုၢ်ဝဲၢ် ထၢကိးဖျၢၣ်ခံဖျၢၣ်နီၤကမူနီၤ, မ့ၢ်, အိၣ်ကဲလဲၣ်ခုဘၣ်, မ့ၢ်, လူၤဟီခိၣ်လါ, လီၤရံၣ်ဖျၢၣ်ဒီးတၢ်, လီၤကဝီၤဘျုးဖျၢၣ်ယၤဒီးတၢ်လိၣ်, သ့ၣ်ညါ, ဆါအီၣ်သးနီၤ, ညါတစူၤဖိဒီပုၢ်ဝဲၢ်, ထၢဘၣ်တကိးကုၢ်ဘှီဘှီမုာ်မး, အိၣ်လၢၤဘၣ်ခုဘၣ်, မၤလၢကးထီၣ်မျိာ်စဲးဘျီဒုဒါ, ကုၢ်အီၣ်ကုၢ်တၢ်လူၢ်တဘၣ်ဘၣ်ဒီပုၢ်ဝဲၢ်, ယထံၣ်ဧါ ယထံၣ်ဧါ နဲသီးစုမုၢ်လီၤ ဖျၢၣ်ခံဖျၢၣ်ညါ, မ့ၢ်, ယထံၣ်ကုၢ်အီၤ မ့ၢ်လံ, တထံၣ်လၢၤဘၣ်ဒီး ပှၤတဂၤန့ၣ်, ပှၤခံဂၤန့ၣ် တထံၣ်လၢၤ, နၢ်ဟူဘၣ်ဒီး, အပၢထီၣ်လဲၣ်, မ့ၢ်, ဘၣ်တပှၢ်, အကစၢ်လီၢ်န့ၣ် နၢပှၢ်ဒိၣ်မး, မ့ၢ်, မ့ၢ်ဘၣ်တီၤန့ၣ်ပှဲၤကဘၣ်, မ့ၢ်, စဲးပံန့ၣ်လီၤ, မုာ်မုာ်ဒီပုၢ်ဒီဝဲၢ်, အနၢအကစၢ်လီၢ်ဘၣ်ကနၤနီၤ, ကဘၣ်ကစၢ်လီၢ်နၢပှၢ်ဘၣ်, ကစၢ်လီၢ်နၢပှၢ်ဘၣ် ကစၢ်လီၢ်နၢမူ, အကဲတၢ်ဖိတၢ်လံၤန့ၣ် နၢကစၢ်လီၢ်ဘၣ်မး, မ့ၢ်ဧါ, နၢကစၢ်လီၢ်မ့ၢ်ဘၣ်ဘၣ်န့ၣ် ဘၣ်လီၢ်ဘူၣ်ဒီး, ကဲမုၢ်ကထူလဲၣ် မ့ၢ်တတုၤတၢ်လူၢ်ဖးဒိၣ်စံၣ်ခိၣ်န့ၣ်ဘၣ်, မ့ၢ်ဒီးလံ ဖျၢၣ်ခံဖျၢၣ် ဖျၢၣ်ခံဖျၢၣ် တတီၤဖျၢၣ်ခံဖျၢၣ်ဒီပုၢ်ဒီဝဲၢ်, ဟဲဘၣ်တကိးဘၢဘၢ မုာ်မး, တၢ်စူၤသ့ၣ်မုာ်မး, မ့ၢ်ဘၣ်တီၤထံအဲၣ်ကဘၣ်, လီၤတံၢ်ကျးမ့ၢ်အိၣ်ဒီးတခိးဒုး, ထီၣ်တသ့ဘၣ်န့ၣ်ကဘၣ်ဧၢ, မ့ၢ်, တိခုဘၣ်, မ့ၢ်, ကတိလိာ်ဒီးသးလၢညါတစဲးနီၤ ဒီပုၢ်ဒီဝဲၢ်. ကဲဒီပုၢ်ဒီဝဲၢ်, တနံၤညါဒ်ပကဟဲလီၤပၠးဝဲလၢတၢ်ပာ်တၢ်တပာ်ဟဲလီၤဘၣ်နီတဘျီဒံးဘၣ်နီၤ ဖိမိၢ်နီၤ. မ့ၢ်. အဝဲဒ်, ပကဟဲလီၤပၠးဝဲခါခါဒ်ဟဲလီၤလၢကျဲဒ်ခံကုာ်ဖျၢၣ်ခံဖျၢၣ်. ဘၣ်တီၤထံကွဲးသ့သ့လဲၣ်. မ့ၢ်ဒီး, ဝါ, လီၤတံၢ်ကျး လီၤတံၢ်ကျးခုဘၣ်. မုာ်မး ဒီပုၢ်ဝဲၢ် ခါခါဒ်, တၢ်ကစီၣ်ထီၣ်လီၤလံ. မ့ၢ်. အိၣ်တစဲးတမှဲး တစဲးတမှဲးနီၤ ဒီပုၢ်ဝဲၢ်နီၤ. မ့ၢ်. ကးထီၣ်ကမျီၤဧၢ, မၤသးမုာ်မုာ်နီၢ်ကီ, လၢတၢ်က့ၤမဲာ်ဒ်မၤသ့ဘၣ်ခွံတလါ, မၤသ့ဘၣ်ခွံကရၢကိးမုၢ်နံၤဒဲး. အိၣ်ပူၤတိၢ်ပူၤတိၢ်နီၤ. မ့ၢ်. အိၣ်ပှၤမ့ၢ်အါနီၤ. မ့ၢ်. ပမ့ၢ်အါတခုမူခုပၢ်ကဲးလံယၤ. ကဲးလံ, ဒီပုၢ်ဒီဝဲၢ်. မ့ၢ်. မ့ၢ်. တၢ်လူၢ်ဖးဒိၣ်လၢလဲၣ်. ဟဲကလၢာ်လံကသု. ကလၢာ်ဘၣ်, ပှၤနီတဘၣ်. မ့ၢ်. ကဲဒီပုၢ်ဝဲၢ် နီၢ်ခုမိၢ်တဲဒၣ် သးထံၣ်ကုာ်တၢ်လိၣ်ဖဲလဲၣ်. သးတခုတံၢ်, လဲၤလဲၤလဲၤ. မ့ၢ်, အံၤသးခုတံၢ်, အံၤမ့ၢ်တဟဲလီၤဘၣ် မၤတထံၣ်ဘၣ်နီၢ်ခုဘၣ်နီၤ. အံၤအိၣ်တၢ်လူၢ်ခိၣ်ဒုးထံၣ်ဘၣ်. သၢဖျၢၣ်မ့ၢ်ယၤခုဘၣ်, နွံဖျၢၣ်ညါအံၤ, အံၤသးခုတံၢ်. ဒီပုၢ်ဒီဝဲၢ်ဧၢ, နကွၢ်အံၤခုတၢ်လူၢ်လီၤအံၤ, အံၤသးခုညါ. ဖးဖျိမဲာ်လဲၤပူၤ, ကုကျါတဂ့ၤဒီး. စီၤသးကဲ စီၤသးကဲ, မၤယန့ၣ်ဂ့ၤသၢ, ယကပာ်အီၤဝဲ, အံၤသးခုပျံၤဒီပုၢ်ဒီဝဲၢ်, မ့ၢ်အံၤခုဘီဖိနီၤဒီပုၢ်ဝဲၢ်, အံၤ, မ့ၢ်လီၤဘၣ်ထံအီၣ်ဘၣ်နီၢ်ခုဘၣ်နီၤ, သးခုပျံၤဒီပုၢ်ဒီဝဲၢ်, သးခုအခုဘၣ်, သးခုတံၢ်, အံၤသးခုတံၢ်, မ့ၢ်တအါဘၣ်န့ၣ်, ပချီဃိအဝံၣ်မးခုမး, မ့ၢ်ဒီးခုဘၣ်, ချီဃိထံဆၢကထၢ, ဆၢ, ဆၢလီၤတံၢ်ကျး, ဘၣ်မၤထံမ့ၢ်အါမး, မ့ၢ်, မ့ၢ်ယၤနီၢ်ခုမး, မ့ၢ်, သးခုပျံၤနီၢ်ခုဘၣ်နီၤ, အံၤထံအီၣ်ကုာ်, ကိးခီကိးခီပတဟဲလီၤ, အီ မ့ၢ်, မ့ၢ်အိၣ်ပလဲၤထွဲယၤဖဲတုၤလံဒီး, မ့ၢ်, မ့ၢ်, ကဘၣ်တကိးကုာ်မုာ်မး ဒီပုၢ်ဒီဝဲၢ်တနံၤ ထံအီၣ်လၢကုာ်တၢ်လုၢ်ထံၣ်သးခုတံၢ်ဒီး, ခုမိၢ်ထံဒ် ခုမိၢ်ကိးထံဖုမးဒီး, မ့ၢ်, လီၤတံၢ်ကျး, ထၢအီၣ်ကုာ်မုာ်မး ဒီပုၢ်ဒီဝဲၢ်တနံၤညါ, တၢ်ဒုးစူၤဒီးန့ၣ်လီၤ, စူၤဘျီကစီၤ ကစီၤဘျီစူၤလီၤ, မ့ၢ်, မ့ၢ်, လီၤတံၢ်ကျး, သးခုမး ဒီပုၢ်ဒီဝဲၢ်. အထီၣ်သီလၢၤ, အမ့ၢ်ဝါကျါန့ၣ် ထီၣ်သီလၢၤ, အကံၢ်ပူၤဘီလီၤ, လၢအဘီကံၢ်ကျါန့ၣ် အကံၢ်ပူၤသူ, လီၤတံၢ်ကျး ဒီပုၢ်ဒီဝဲၢ်, မ့ၢ်, သးခုမး, အီၣ်ဘၣ်လံ, မ့ၢ်သးခုမး, မ့ၢ်, မ့ၢ်, တၢ်တနံၤညါအံၤဒီပုၢ်ဝဲၢ်, ဟဲမုၢ်အခီန့ၣ် မူခိၣ်တစူၤဘၣ်, ဟဲထီၣ်တုၤလၢ ကလီၤ, ကိးဒံးဘၣ် ဟဲတုၤဖဲထံကျိကတၢၢ်န့ၣ်, ကဘၣ်ထီၣ်တၢ်လူၢ်န့ၣ် မူခိၣ်လၢ်မးလၢ် လၢ်ဒ်, ဖးန့ၣ်လီၤ, ဖးန့ၣ်, အဝဲဒ်ပဟဲထီၣ်ဒီးလၢကလီၤကလီၤ အဝဲယိၤပူၤထံပူၤထံ, အဝဲကုာ်ဖးဒိၣ်ပူၤထံပူၤထံ, မ့ၢ်ဒီးခုဘၣ်, မုၢ်ဂီၤဝဲပျါဒီးထံပျၢ်လီၤထံန့ၣ်, ထံပျၢ်လီၤ ယနၢ်ဘၣ်လၢကသွံမီၤတသဲးကဲဟီဒီး, ပှၤကလၢ်ဟဲဒိးမီၤတပူၤမုၢ်နၢၤနီၤ, ဟဲဒိးဘၣ်, ပှၤမၤတပ့ၢ်လၢၤဘၣ်, လီၤဘှံးတဖၣ်နီၤ, မ့ၢ်, မုၢ်အခီလၢနီၢ်ခုမိၢ်တလဲၤလၢတၢ်ဒီး, လီၤတံၢ်ကျါ, လီၤတံၢ်ကျါ, မ့ၢ်, မုာ်မုာ်လီၤဒီပုၢ်ဒီဝဲၢ်, မ့ၢ်, အိၣ်အခုဘၣ်, ပဟဲတတၢခီန့ၣ် ပတဟဲဝါလီၤတၢ်ကပၤဘ့ၣ်နီၤ, ခိၣ်စူၤဒိၣ်ထီၣ်ဒီးလံဒီပုၢ်ဒီဝဲၢ်, လီၤတံၢ်ကျါလၢ ယဟးဒၣ်ယၤဧၢ, ယဝံထၢပဲချၢလၢမဲာ်ညါဧၢ, မ့ၢ်, သးခုမး, ထ ဘၣ်တကိးကုၢ်ဘှီဘှီနီၤ ဒီပုၢ်ဒီဝဲၢ်. မ့ၢ် မုာ်မး ဘှီဘှီ. ပှဲၤဃုာ်ဘၣ် ဘၣ်တီၤပှဲၤ မ့ၢ် မ့ၢ် ပူၤဖျဲးပူၤဖျဲးဒီး မ့ၢ် လီၤတံၢ်ကျါ မ့ၢ်ဧါ. ယထၢမူကိးလၢန့ၣ် အဝၤပိၢ်လိလဲၣ် ဘၣ်ဒီးအဘီဒံးလီၤ. အိၣ်ဝးဝးလဲၣ် မုၢ်ကီၢ်ယဟဲလီၤထွဲလၢကျါကတၢၢ်လဲၣ်. အအိၣ်မ့ၢ်ဝးဘၣ်ဒီး မ့ၢ်အိၣ်ပူၤဖျဲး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 . အိၣ်ပူၤဖျဲးပူၤဖျဲး. မ့ၢ်ဧါ. ကုၢ်ဘီဖိ မ့ၢ် မုာ်မး တၢ်ဘံဒိၣ်. ဘၣ်ကယီကယီလီၤ. မ့ၢ်ဘၣ်ကဲဒီးတၢ်မူခိၣ်စူၤန့ၣ်ကဲနၤ မၤဒီးမီကၤက့ၤ ဝံထၢၣ်ပဲချၢလၢမဲာ်ညါပၤကဲ ဟးတဂၤယၤဘၣ်. ကုၢ် ယဲဒၣ်ယဝံဒီးခဲဘျဲၣ်န့ၣ် ဖဲဒ်သိးလဲၣ် ပိာ်အဖျိဃံလဲလိာ်န့ၣ် မ့ၢ်ဘီကဆူထီၣ် ဖဲလီၤကုၢ်အိၣ်ခုဘၣ်. မ့ၢ်ဆိကမိၣ်ဒီးကဲ ကုၢ်ဘီဖိ လၢကၠိလီၤပှၤပိၢ်န့ၣ် မ့ၢ် ကျဲလံမ့ၢ်နီၤ ကျဲလံ ဖဲလီၤဒီးတုၤကလးဒ်ဖျါကိးလီၤ မ့ၢ် မ့ၢ် တလိာ်သးလၢလါစဲးနီၤ ဒီပုၢ်ဝဲၢ် ကဲဖိလၢ တဟဲလီၤတဂ့ၤ ပှၤဒီပုၢ်ဝဲၢ် တဟဲတဂ့ၤဘၣ်အုလီၤဘၣ်ဒီး မ့ၢ်ဧါ ဘၣ် ကလါလံဧါ ကလါဘၣ် အူ ဖးဒိၣ်ကံဒီး ကဘီဖျၢၣ် အဝဲဘူးကဖံးကးထီၣ်လံဒီးဝဲ မူခိၣ်စူၤမူခိၣ်ယီၤတဘၣ်ဂီၢ်ဘၣ် အဘီယဲလၢ အမူလိၣ်နီၤ မ့ၢ် လီၤတံၢ်ကျါ ထံ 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 ဘၣ်တီၢ်ထံ ကဃုဘၣ်တကိး ဘၢဘၢနီၤ ဒီပုၢ်ဝဲၢ် ခဲခါဒုး မ့ၢ် ပှၤကစးအီၤန့ၢ်အီၤကုၢ်ခါအံၤလီၤ တၢ်တနံၤညါ မ့ၢ် မ့ၢ် ကဲဒီပုၢ်ဝဲၢ်နီၤ ခဲခါဒုးပဟဲတုၤလၢတၢ်လူၢ်ဖးဒိၣ်ခိၣ်လံနီၤ မ့ၢ် တၢ်လူၢ်ဖးဒိၣ်ခိၣ်ဒုးမုၢ်ဃဲလီၤလံဒီပုၢ်ဝဲၢ်ဧၢ အိၣ်တနံၤပဟဲတုၤ တၢ်လူၢ်ဖးဒိၣ်ခိၣ်ပှဲၤနၣ်ရံၣ်လဲၣ်နီၤ ခုမိၢ် ဃိးနၣ်ရံၣ်ဘျဲၣ် မုၢ်ဃဲလီၤဒံးဘၣ် ခုဘၣ် ပှဲၤနၣ်ရံၣ်ဒ်လဲၣ် 11 နၣ်ရံၣ်ဒ်လဲၣ် ဟးနၢဒၣ် သ့ၣ်ညါ ခနိပၢ်တအိၣ်ဒီး ဟဲမုၢ်ဝါနီၢ်နီၢ်ဟံၣ် ဝံတၢ်ဖးညါ ခုပၢ်ဟံးအဖိခွါကိၣ်လံ ပၢ်ဟံးအဖိခွါကိၣ်ဝဲ ဖိခွါဟးနၢတၢ်ဒီး ဟးနၢတၢ်လၢတၢ်တအိၣ်ယဲၢ်ဘၣ်န့ၣ် န့ၣ်ယဲၢ်တဒုယဲၢ်ဒီးဝဲ ပှၤဘၣ်ဒီး တၢ်ခံဂၤအံၤပူၤ အထၢယၤ ကုန့ၢ်စးကဲးဒီး ခူမးခူ ခိၣ်န့ၣ်တဒု ခိၣ်န့ၣ်တဒုဟ့ၣ်ဒုးကွၢ်ဒီးပှဲၤမုၢ်လၢ်ကဲဘၣ်ကၠီဘၣ်သ့မးဒီးဝဲ ဖျဲးဃံဖျဲးထီလၢ ဖျဲးဃံဖျဲးထီဘျီဒုး မ့ၢ်မးလီၤဘျီဒုး ယဆိကမိၣ်ဒၣ်လၢကဲအသွံၣ် ဘျီဒုးတၢ်မူဟးဂီၤ sorry လီၤ အီၣ်ဆိဘၣ်ကဲဝဲပှဲၤနီၤ တလၢပမ့ၢ်န့ၢ်ယူၤဟီမးအီၣ်အါထီၣ်နီၤ အီၣ်ဘၣ်ကဲဂၤဘိဂၤဘိ ဒီးဝဲဖိခွါ ဖိကၠိဖိဘျု န့ၣ်နတၢ်အီၣ်အိၣ်က့ၤဒီး ယဲဒၣ်ဒီးတၢ်အီၣ်အိၣ်က့ၤ ယဲသုအီၣ်လၢကိၣ်လီၤ လူတၢ်လူၢ်ဖးဒိၣ်ခိၣ်လံဒီပုၢ်ဝဲၢ်ခဲခါဒီး 11 နၣ်ရံၣ်ဒ်လဲၣ်ခုဘၣ် 11 နၣ်ရံၣ် မ့ၢ် ဒီပုၢ်ဝဲၢ် မ့ၢ်အီၣ်ကုၢ်နီၤ ကွၢ်ဂ့ၤမး တနံၤညါအံၤကုၢ်ဘီဖိဒ် ကွၢ်ဂ့ၤမး တၢ်လီၢ်ကိးခံပူၤဘျဲၣ် တပူၤဧါဒီး လဲၤလီၤယဲနီၤ ဒီပုၢ်ဝဲၢ် ကန့ၢ်အီၣ်တၢ်ပူၤတပူၤမး မ့ၢ် တၢ်ပူၤခါဒုးအိၣ်ခံပူၤနီၤ ခုမးနီၤ ခဲလၢာ်ခဲဆ့ဒုးဘၣ်ဒီးကန့ၢ်အီၣ် အါဘၣ်တၢ်နံၤညါဒီပုၢ်ဝဲၢ် ကန့ၢ်အီၣ် လွံၢ်ပူၤယဲၢ်ပူၤမး မ့ၢ် လွံၢ်ပူၤယဲၢ်ပူၤဒုးန့ၣ်နီၤ မ့ၢ်မ့ၢ်မ့ၢ် တ့ကျးလီၤဒီပုၢ်ဝဲၢ် တ့ကျး ဝဲလၢပဟဲတၢ်လူၢ်ဖးဒိၣ်ခိၣ် မ့ၢ် ဖးကၠိနၤဖးပူၤမဲာ်လဲၤကွၢ်လီၤတၢ်တဘျီလီၤ မၤတၢ်ဘၣ်ဃး အဟဲတုၤလၢမိၢ်န့ၣ် ဟဲတုၤတဘျီ အံၤ ဟဲအီၣ်တၢ်ဖဲ အီၣ်မးမး မိၢ်န့ၣ် ယဲဒၣ်တၢ်အီၣ်အိၣ်ယဲ တၢ်အီၣ်တၢ်နုၢ်ထံတဘဲ, နီၢ်ခုမိၢ်တလၢယဲ, နီၢ်ခုမိၢ်ဒီးအပအီၣ်တၢ်နုၢ်ထံဘၣ်, မ့ၢ်ဒီး ယအီၣ်ဘၣ်, နီၢ်ခုမိၢ်ဘၣ်အီၣ်ခဲကီး အကိၣ်ဘျဲးဒံးဘၣ်န့ၣ် ပပၢ်, ပှၤဘၣ်အၢဒၣ်လံ, ပပၢ်ဃ့အီၣ်နတၢ်နုၢ်ထံ, လၢတၢ်လူၢ်ဖးဒိၣ်ခိၣ် အိၣ်ဘှံးအိၣ်သါဝံၤလီၤ ပကဒံကဒါလၢဟံၣ်ပာ်လီၤဒီး ဘၣ်မၤချ့အီၣ်ခီၣ်တစဲး, ဘၣ်က့ၤတၢ်စ့ယံၤတစဲး, ဘၣ်က့ၤတၢ်စ့ယံၤန့ၣ် ခုမိၢ်တဲတဂ့ၤ, ခါခါန့ၣ် က့ၤခီတံၢ်န့ၢ်ဘၣ်သ့ၣ်ညါလံ, မ့ၢ်ဂ့ၤဘၣ်, အဒုးတုၤလၢပတုၤလီၤလၢ နာ်က့ ယကက့ၤစဲးကျဲမးန့ၣ်, ခီၣ်ထံးဘျီဒီး ယကက့ၤစဲးက့ၤနီၢ်ခုမိၢ်ကျဲလူၢ်, ယတက့ၤလီၤဖဲတံၤဒဲးတၢ်လူၢ်ဘၣ်, ယကဘၣ်လၢဘၣ်လူၢ်လီၤ, ယကဘၣ်လၢဘၣ်လူၢ်လီၤဒီး ယကက့ၤလီၤဒီးလူၢ်, ယမံၤပှၢ်ကျိး, ဘျီက့ၤတၢ်မဲာ်လၢမဲာ်ဖျိကျိခီန့ၣ်န့ၣ်ဘၣ်သ့ၣ်ညါဘၣ်, ဘၣ်တိမဲာ်ဖျိကျိတတီၤ တိမဲာ်ဖျိကျိတတီၤဘျီ ယကက့ၤလီၤကနၤလၢဝဲတီၤဘျီမး ယကက့ၤ, ယမ့ၢ်သ့ၣ်ညါတၢ်စူၤကဲ ဟဲကွၢ်ဝဲလၢပျ့ၢ်ဃံပျ့ၢ်ထီလၢဒီးပှၤတခံဂၤ, တၢ်ချံအသးလၢဝဲဒီး ဂ့ၤထူလံဒီးဝဲ, ဂ့ၤထူလံဒ်ညါ, အန့ၣ်လီၤနီၢ်ခုမိၢ်နီၤ, မ့ၢ်, လီၤတံၢ်ကျါလီၤဒီးဝဲ, တံၢ်ကျါဒီးဝဲ, ကဒံလီၤလီၤယၤခုမိၢ်, မ့ၢ်, အီထံက က့ၤသိလိဒီးသးလၢညါတစဲးနီၤ ဒီပုၢ်ဒီဝဲၢ် အိၣ်ဘှံးအိၣ်သါဝံၤလံနီၤ ခဲခါ, မ့ၢ်, အဝဲတထံၣ်လၢဒီး အိၣ်လၢဟီ ယူၤစံၣ်အီၤခုဘၣ်, တသွါအါဒီးဝဲ, ဝါလီၤမုၢ်ကီးလူၢ်ထီၣ်ထီၣ်လၢလၢခုမိၢ်တဝါလီၤဘၣ်န့ၣ် ခးလဲၣ်လဲၣ်, မ့ၢ်အီၤခုဘၣ်, ဝဲန့ၣ်အတခါညါန့ၣ် ဟဲက့ၤလီၤ, ဝါလီၤ တံၢ်ကျါဒီးခုဘၣ် ယဲလၢဒိၣ်ဘၣ်ဟဲဒိၣ်ထီၣ်န့ၢ်ဘၣ်တဘၣ်ဒီး ဘံၣ်တၢ်ပယၤ, အိၣ်လၢတ့ၢ်ပူၤဖီလာ်ဒီးဝဲ, ပှဲၤပြံကဒံလီၤဒီးဝဲ, ဘံၣ်တၢ်ပယၤ ဒိၣ်ထီၣ်န့ၢ်ဘၣ်, တၢ်ပပြံလၢတပြံလၢန့ၣ်, ဒ်သွါယၤခုဘၣ်, ပှၤဒ်မ့ၢ်ဂ့ၤလၢ ဖံအီၣ်ဒ်မ့ၢ်ဂ့ၤလၢဘၣ်ကျါဘျီဟးဂီၤလီၤပြံလၢ, မ့ၢ်ဒီးခုဘၣ် ပူၤဖျဲၣ်ပူၤဖျဲၣ်လီၤဒီး ပှၤဟဲဘၣ်တီၤဒံးဘၣ်တၢ်တဂီၤညါ, ပမ့ၢ်ဟဲဘၣ်ဘျီဒီး လီၤမၢ်က့ၤလီၤ, လၢတၢ်ဘၣ်မုၢ်ထီၣ်နၤဟီ, အအိၣ်အခုဘၣ်, မ့ၢ်အီၤ, ဝါ, လီၤတံၢ်ကျါဒီး ဖျၢၣ်ဖျၢၣ်အိၣ်ဒီးကံလိညါခုဘၣ်, ထံဆါလီၤ, နီၢ် တနံၤညါဒ်ဘၣ်က့ၤတဲဒၣ်လၢဟံၣ်လီၤတဝဲ, မ့ၢ်, ပမ့ၢ်ထံၣ်ခုဒီးပထၢဘၣ်တကိးနီၢ်ခုမိၢ်နီၤ, မ့ၢ်, ထၢဘၣ်တကိးလိၤလၢကျဲ, ဘၣ်က့ၤကရီလၢထံလီၤတဝဲ, မ့ၢ်, ဘၣ်ဒီးတၢ်ချံၣ်ဘၣ်ဘၣ်နၤ, တၢ်ချံၣ်ဘၣ်ဘၣ်ဒ်သ့ၣ်ဘၣ်နၤ, တၢ်သးဘံၣ်အီၣ်ဒီး, သးလၢသးဒ်တၢ်သးဘံၣ်အီၣ်ဒီးခီယဘၣ် တၢ်ပြံနီၤခုဘၣ်နီၤ, တၢ်ပြံ, တၢ်တဂ့ၤလၢၤဘၣ်ဘၣ်နီၢ်နီၢ်, ဘၣ်နီၢ်နီၢ်ဒ်အဟ့ၣ်, မ့မ့ၢ်တဲတၢ်မံၤမ့ၢ်ဖးကလၢာ်န့ၣ်, အီ ဒ်န့ၣ်, ပြံကဒံပြီကဒီးဒီး ပြံပြီကဒီးလီၤ ကွၢ်လၢဒီးဒ် လၢတၢ်အူလီၢ်နီၤ, တ့ၢ်ပူၤအူ, ဝဲဝါလၢတၢ်ကပၤကျးအိၣ်ဖးန့ၣ်ယဲ, မ့ၢ်, တၢ်မ့ၢ်အသွါမးတၢ်ကျး, တၢ်ကျးပြံကဒံဒၣ်ဒီးလီၤ, ပြံကဒံဒီး, ပြံကဒံပြီကဒီးလီၤ တမၤဘျဲလီၤဒီး, ပမ့ၢ်ထံၣ်တကဲလီၤနီၤ မ့ၢ်, ပြံကဒံပြီဒီးတဲဝံၤ, ဝံၤဒုးဝံၤလီၤတံၢ်ကျးလံခုဘၣ်, မ့ၢ်ဧါ, မ့ၢ်, မ့ၢ်, ကဲဒီး နတဲမ့ၢ်နက့ၤက့ၤစဲးထံမ့ၢ်, မ့ၢ်, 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 ကဲဒီပုၢ်ဒီဝဲၢ်နီၤ, ခဲခါဒုး အဝဲဒုးဟဲက့ၤလီၤက့ၤလၢ ပှၤတဝီဖျၢၣ်ဒံးလီၤ, မ့ၢ်, လၢဒီပုၢ်, အဝဲဒုး ထံဘၣ်ထး, မ့ၢ်, သ့ၣ်ညါလီၤတ့ၢ်က့ၤဘၣ်မ့ၢ်, သ့ၣ်ညါလီၤတ့ၢ်က့ၤဘၣ်, နတဲယၤယန့ၣ်လီၤတဲယၤန့ၣ်, ဝဲဒၣ်သ့ၣ်ညါယဲဘၣ် ယတဲဒၣ်ဟဲလၢလီၤကွၢ်ကၠိဟဲတဝီဖျၢၣ်ဒီး ကဲထံဘၣ်ထးဒီး, မ့ၢ်, တဝီဒ်မ့ၢ်လီၤယၤဒီး, မ့ၢ်, လၢဒီးဝဲတဝီဖျၢၣ်ခံပူၤလီၤ, မ့ၢ်, အိၣ်ဒီးထံဘီကဲလၢဝဲညီတဝီလၢခါလၢခါ, မ့ၢ်လၢဃီအပယီၤတဘၣ်ဘၣ်ဝဲဒၣ်, ပကကိးမံၤခံခါယဲသ့ၣ်ညါဘၣ်နီၤ, မ့ၢ်, ယၤဒုးကဲလၢန့ၣ်သဝီယၤတဖျါဝဲဘၣ်ဒီပုၢ်ဝဲၢ်, တၢ်ကကွံလီၤ, တၢ်ကကွံတီၢ်, မ့ၢ်, တၢ်ကကွံလီၤ, ဒီးပကဟးဃုကွၢ်ဘၣ်သကိးလၢပုၢ်နီၤ, ဖဲခီဖဲက့ၤထၢဖုဖဲဘၣ်လၢဘၣ်စဲးနီၤ, မ့ၢ်ဒီးဒူလီၤ, ဖဲစ့ၢ်, တၢ်ခါမ့ၢ်တလဲၤနီၤ ထၢကုၢ်န့ၢ်အါမး, ဖဲကျါန့ၣ်, ဘၣ်တၢ်ကုၢ်ဒဲး, အိၣ်တပဲ, ဘၣ်တၢ်ကုၢ်အိၣ်တပဲနီၤ, ထံၣ်ပဲ, တၢ်သးကျါမုၢ်တၢ်, မုၢ်တလဲၤဘၣ်, ထံဆးလီၤနီၤ, ထံဆး ထံဆး, အိၣ်ခံပဲမးတၢ်လီၤ, ပဲပဲဆံးဘၣ်, အလဲၤကံၣ်ဒီးနတၢ်န့ၣ်, လီၤတ့ကျးဒီးဝဲ, လဲၤပဲက့ၤ, တၢ်ကဟီလီၤထံသးခုပျံၢ်ဒီး, ကဘၣ်အိၣ်ဘူးလီၤသးမ့ၢ်, အိၣ်, ဘၣ်က အမ့ၢ်အိၣ်အိၣ်ဘူးလီၤသး, ကမ့ၢ်လဲၤပဲ, ဝါ, နီၢ်ကဘၣ်, ဖးလဲကံ, ဒီပုၢ်ဒီဝဲၢ်အံၤ ဖးလဲကံနီၤ, ဝဲတၢ်တိၢ်ယၤအုၣ်လံဒီး, တၢ်အံၤဖျိဝဲဒၣ်, ဝါ, တၢ်ကသံ, တၢ်သံကျး, အံၤ တၢ်လိၣ်တၢ်အံၤဝဲဒၣ်, လွံၢ်တိၢ်ညါ, လွံၢ်တိၢ်, လွံၢ်တိၢ်ဂ့ၤပျံၤ, အလဲၤလံ, နတဲလီၤလၢညီကသူၣ်လီၤဘုဒီးနတၢ်န့ၣ်, တၢ်ကသံ, ဒီပုၢ်ဒီဝဲၢ်, တၢ်ခဲနီၤ, တၢ်ခဲပျံၤ, တၢ်ခဲသ့ကုၢ်အိၣ်သ့, ယဆိကမိၣ်မ့ၢ်တလဲၤဘၣ်, မ့ၢ်မးကဘၣ်, ခံတိၢ်ဒီး, ခံတိၢ်နီၤ, တ့ကျးလီၤ, တ့ကျးလီၤ တ့ကျး, တၢ်ခဲသ့ကုၢ်အိၣ်သ့, တၢ်ခုမးဒီး, တၢ်ခုမး, ဃုဘၣ်လၢကွဲးနီၣ်ပျၢ်ဘၣ်တၢ်နံၤညါနီၤ, မ့ၢ်ဘၣ်တစဲးတစဲးသးခုမး, လဲၤလၢတၢ်လိၣ်ဖးဒိၣ်န့ၣ် ဒီပုၢ်ဝဲၢ်ဟဲက့ၤကဒါလၢပၢ်လံနီၤ, မ့ၢ်လဲၤလၢပၢ်ဒီး ပကိးဟးတၢ်ဒုးတၢ်, မ့ၢ်လဲၤသ့လၢကျါဒီးအိၣ်လၢယၤ, တၢ်ခဲဒိၣ်, တၢ်ခဲဒိၣ်ဒီး, ပှၤစၢ်ဝဲမး, ကဲမ့ၢ်အိၣ်တလဲၤဝဲ, မ့ၢ်တလဲၤဘၣ်နီၤ, အိၣ်က့ဘၣ်ဘၣ်ဒီး, အိၣ်က့ဘၣ်နီၤ, မုၢ်ကဟီလီၤန့ၢ်ပှၤဒ်သးခုမး ဒီပုၢ်ဝဲၢ်, ပကဘၣ်က့ၤခီထံကျိမး, မ့ၢ်ပျူၤကျိကျိန့ၣ်ဒီး မ့ၢ်စူၤဝဲ, ဒီးဂီၤကျၢၤလီၤဂာ်မုၢ်ဝါဒီးက့ၤခီတန့ၢ်ဘၣ်, မ့ၢ်, အိၣ်ဒၣ်တၢ်ပဲတၢ်ပဲန့ၣ်ဘၣ်ဒီးနီၤ, မ့ၢ်, ဆိကမိၣ်သးမၤအိၣ်ဒီးကုၢ်ထိၣ်ဖှံးယါအိၣ်ဒီးတူၢ်, အိၣ်ဒီးနဃုမၤတၢ်လီၤ, အိၣ်ဘၣ်, ပကက့ၤဃုထၢဘၣ်တကိးလီၤ, မ့ၢ်က့ၤကွၢ်ဝဲတၢ်ကပၤကျါဒံး, ဘျီပက့ၤက့ၤကွၢ်ကွၢ်လၢပထၢလီၢ်အိၣ်လိၣ်န့ၣ် ဘၣ်တ့ၢ်အိၣ်ဒံးနီၤ ကမ့ၢ်နီၤ, မ့ၢ်အိၣ်ပထၢဘၣ်တကိးဒီး မ့ၢ်အိၣ်ဘၣ်ဟီက့ၤတိၢ်လိာ်သးဒီးလၢဘၣ်နီၤတဝဲနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါခါဒုး အဝဲဒၣ် တၢ်ကပူၤလီၤဘၢပ့ၤနီၤ ကမ့ၢ်နီၤ, ခါခါဒုး ကျဲက့ၤလၢန့ၣ်လၢန့ၣ်လၢန့ၣ်မးယၤမးတဘၣ်လၢၤဘၣ်ဒီပုၢ်ဝဲၢ်, ခါခါဒုး လိၣ်ဘၣ်ခီဒုး အကဲကျဲအိၣ်ဖဲလဲၣ် နခုပၢ်တဂၤ န့ၣ် အတဲဆၢနၤတၢ်သ့ဧါနၤ, တသ့ဧါနီၤန့ၣ်မး အကွၢ်မး ကဒၣ်ပနၢ် န့ၣ်ဒီပုၢ်ဝဲၢ်ကွၢ်လၢန့ၣ်န့ၣ် အသ့ကျးလီၤ, အကဲပနၢ်ဒ် နချံထံၣ်တၢ်နီၤပၢ်ဘၣ်, ဟးအီၣ်ဆါကလီၤသးကညီၤမး, မ့ၢ်အီၤ မ့ၢ်ဝဲခုမး, ကဲမ့ၢ်ချံဝါလီၤ, အကနၣ်ကဲလီၤဟးအီၣ်ဆါလီၤ ဒ်သိးတထံၣ်လၢသူမဲကျိဒ်န့ၣ် မဲချံထံၣ်တၢ်တပၤဒံး, တၢ်ဒုးထံၣ်တၢ်နီတပၤ, မ့ၢ်အီၤ အသးပှၢ်ဒိၣ်ကၢ်သု ပှၤနီၢ်တၢ်တဘၣ်လၢၤဒီး တၢ်ခံတွံးတၢ်ဘျီညါ, တၢ်ကသွံဝးဝးလံ, တံကျါယၤ တံကျါ, ကဲမ့ၢ်တိၢ်တံၢ်ဒဲဒ်တဲဒၣ်တံၢ်ဒဲလီၤ မ့ၢ်တိၢ်တံၢ်ဒဲဘၣ်ဒီး, မ့ၢ်တိၢ်လီၤထံကျိပူၤဒီး ဒီပုၢ်ဝဲၢ် လၢဟံၣ်လီၤနီၤ, မ့ၢ် ဖဲကတိၤလီၤဝဲကယၤတၢ်တဘၣ်လၢၤဘၣ်, နီၢ်ကမိၣ် လီၤတံကျါယၤ, လီၤတံကျါ ကွၢ်ဒီပုၢ်ဝဲၢ် ထံၣ်တၢ်လူနီတဘျီလၢၤဘၣ် စ့ဝါ ကွၢ်ဖျါမဲာ်ညါစဲးဖိစဲးဖိဒီးဖဲ, ကွၢ်ဖျါကစၢ်မဲာ်ညါ တသ့ၣ်ညါလၢၤဘၣ်န့ၣ် ကွၢ်နီၣ်တၢ်တဘၣ်လၢၤဘၣ်, ကဲ ပတတဲလၢၤဘၣ်ဒီပုၢ်ဝဲၢ်, ပတိၤလီၤသးလၢမ့ၢ်ထံၣ်ကုၢ်မ့ၢ်တထံၣ်ကုၢ်လီၤ တိၤလီၤသးယွၤလၢ ဟံၣ်ဧါ, လၢတံၤဒဲး ကွၢ်လၢပကတိၤတလိၣ်မး, ကဲ ဒီပုၢ်ဝဲၢ်နီၤ ခါခါဒ်ဟဲက့ၤတၢ်လီၤတုၤလၢဒဲလံနီၤ, ဖီထီၣ်မ့ၢ်လံဒီပုၢ်ဝဲၢ်, ဖီထီၣ်ဆိမ့ၢ်မး, အဝဲဒၣ်ဟဲက့ၤလီၤတုၤလၢတံၤဒဲးနီၤ ဟဲက့ၤကလံၤဒၣ်ဘၣ်က့လီၤဒီပုၢ်ဝဲၢ်, ဘျီဒုးဟဲက့ၤလီၤဘၣ်မးက့လီၤ အဝဲဒၣ်တၢ်ကပီၤဟီဒီး, လီၤတံကျါက့လီၤနီၤ, ဃုကျံးဃုကြီလီၤနီၤ, လဲၤဒီပုၢ်ဝဲၢ် ပန့ၢ်အီၣ်ကုၢ်နီၤ တၢ်နံၤညါ အံၤဒီးဖိသွံဒီးနီၤ ဒီပုၢ်ဝဲၢ် ဖိသွံဒီးပကခၢၣ်သွံနီၤ ကမ့ၢ်နီၤ, ဘျီတကံကူဒီးပဟဲက့ၤဝါလၢကျဲနီၤ ဒီပုၢ်ဝဲၢ်, ကံကူဒီး စဲးဖိမး, ကံကူဒီးလၢပကမၤအီၣ်ဃုာ်ဒီးကုၢ်ယၤကမ့ၢ်, ညီစဲးဖိ, ဝါလၢကျဲလီၤဒီပုၢ်ဝဲၢ်, ကုၢ်ဘီဖိနီၤ ကုၢ်ဘီဖိလၢပချီဃိအီၣ်ထံနီၤ ကမ့ၢ်နီၤ, လၢကျဲမိၢ်တိၢ်ကန့ၣ်လီၤနီၤ, ကဲလံနီၤ, ကုၢ်ဘီဖိန့ၣ်ဒီးအဘၣ်ဒီးဝဲ, ကုၢ်ဘီဖိဒီး ချီဃိအီၣ်ထံဆၢကွဲဒီပုၢ်ဝဲၢ်, လီၤတံကျါလီၤနီၤ, လၢပကုၢ်မိၢ်လိၣ်နီၤ ဒီပုၢ်ဝဲၢ် ကုၢ်မိၢ်လိၣ်ဒီးဖးအါယဲဒီပုၢ်ဝဲၢ်, နယဲလီၤနီၤ ကမ့ၢ်နီၤ, ကုၢ်မိၢ်လိၣ်ဒီးကမၤတနီၤလီၤဒီပုၢ်ဝဲၢ်, မၤလၢကၠီလၢဝဲလဲၣ်ကမ့ၢ် ခိးကွၢ်ယၤန့ၣ်ပှဲၤပူၤပှဲၤပူၤ, မ့ၢ်နီၤ, ကမၤအီၣ်နီၢ်ပှဲၤပူၤပှဲၤပူၤခိးကွၢ်မးဒီပုၢ်ဝဲၢ်, ဆိကမိၣ်ဒီးမၤအီၣ်လၢသ့ကွံာ်သ့လီၤ, အီၣ်လၢဘၣ်ဒီးဆိကမိၣ်ကွံာ်ကျီဘၣ်နီၤ ကမ့ၢ်နီၤ, ဒီပုၢ်ဝဲၢ်လ့ခးတပူၤယဲလီၤ, ဘၣ်ဒီးကုၢ်မိၢ်လိၣ်ဒုးကန့ၢ်လၢဃိးပူၤဝဲ, မ့ၢ်အိၣ်ယၤ, ကယၤတဘၣ်ဃုဘၣ်, ဒီပုၢ်ဝဲၢ်လၢ, တၢ်မ့ၢ်နီၢ်ဃါ မုၢ်ဝါထီၣ် တနီၣ်ဘၣ်နီၤ ကဲးဘၣ်ဃါလီၤ, ဒီပုၢ်ဝဲၢ်လ့ပူၤယဲလီၤ, နနၢ်ကဲလီၤ, ပှၤဘၣ်ဒီးစွဲကုၢ်မိၢ်လိၣ်တဲဖးဖျၢၣ်, တဲဖးဒၣ်ဝဲလီၤ, OK လီၤယၤနီၤ ကုၢ်မိၢ်, OK ပဝဲမၤဖးညါဒီပုၢ်ဝဲၢ် ကုၢ်လၢစံလီၤန့ၣ်, OK လီၤနီၤ ကုၢ်မိၢ်, ပဝဲမီၤခါတဘ့ၣ်နီၤ ဒီပုၢ်ဝဲၢ်, မီၤခါတဘ့ၣ်ဒီးခံပူၤကၠူကၠူလီၤဝဲ, လီၤတံၢ်ကျါလီၤ ကဲပကတိၢ်ပၠးဝဲတစဲးနီၤ ကုၢ်မိၢ်နီၤ, ဖးတိၢ်တၢ်နီၤ, ဒီပုၢ်ဝဲၢ် ပကတိၢ်ပၠးဒ်ပကန့ၢ်ပှဲၤပူၤလဲၣ်နီၤ တခီညါဒ်တအါဘၢဘၢန့ၢ်ဘၣ်နီၤ, တခီညါဒ်, အါဒ်တအါဘၢဘၢန့ၢ်ဘၣ် တပူၤနီၤ. ခံပူၤနီၤ ကုၢ်မိၢ်နီၤ, ဝဲခံပူၤဒီး, ဘိၣ်ဘှဲလီၤခီလံမုၢ်, မ့ၢ်တအါပူၤယဲဘၣ်သၢတၢ်, သၢပူၤနီၤဒီပုၢ်ဝဲၢ်. လွံၢ်ပူၤနီၤ ကုၢ်မိၢ်နီၤ, လွံၢ်ပူၤ, လီၤကဟံးတၢ်လီၤစဲးနီၤ, လွံၢ်ပူၤနီၤ ကုၢ်မိၢ်နီၤ, ကန့ၢ်ဃိးပူၤယၤနီၤ ကုၢ်မိၢ်, တဲတဘၣ်, ယဲၢ်ပူၤနီၤ, ယဲၢ်ပူၤ. ဃုပူၤ, ဃုပူၤ, နွံပူၤ, ဃိးပူၤနီၤ, ဘၣ်ဒီး ဃိးပူၤကန့ၢ်ဒီပုၢ်ဝဲၢ်နီၤ, ဘၣ်ဒီးလီၤတံၢ်ကျါယဲလီၤတနံၤညါ ဃိးပူၤဒုးဖးန့ၢ်လီၤနီၤ, ဃိးပူၤဖးန့ၢ်ဒီပုၢ်ဝဲၢ်, ဃိးပူၤဒီပုၢ်ဝဲၢ်, ဃိးပူၤတနံၤညါပန့ၢ်ဃိးပူၤက့ၤလီၤဒီပုၢ်ဝဲၢ်, ပှၤဃုဘၣ်ကီမးတခီညါဒီပုၢ်ဝဲၢ် အလၢထီၣ်န့ၣ်နၤဘၣ်ဒီး, နီၤ ကုၢ်မိၢ်နီၤ, နကုၢ်ဃိးပူၤဒုးဘၣ်မၤအီၣ်လဲၤကၠီလီၤဘၣ်ဒီးဒီပုၢ်ဝဲၢ်, တၢ်ဃိးပူၤလဲၣ်နီၤ ကုၢ်မိၢ်နီၤ, ကဲဒီပုၢ်ဝဲၢ်, ကုၢ်ဘီဖိဒုးပန့ၢ်တစဲးဖိလီၤနီၤ ဘၣ်အၢဘၣ်သီဒီး, ဘျီဒီးက့ၤကူဒီးတစဲးတဖိသွံဒီးကဲလီၤနီၤ ကုၢ်မိၢ်နီၤ လီၤတံၢ်လဲၣ်နီၤ, ကုၢ်ဒီးလၢခဲကုၢ်အီၣ် မ့မ့ၢ်လၢက့ၤကူဒီးပကခဲကုၢ်အီၣ်ဃုာ်ဒီးကုၢ်နီၤ, ဘျီဒီးမ့မ့ၢ်လၢကုၢ်ဘီဖိလၢပကချီဃုာ်အီၣ်ကန့ၣ်, လၢပကတဲမူကတိၤလၢ ကျဲလီၤအီၣ်ကန့ၣ်ကဲလီၤနီၤ, ကဲပတဲအါလီၤဘၣ်ဒီပုၢ်ဝဲၢ်, တခါပကသ့ဃၢၤဝါဆှံဆိပတၢ်ဒီးတလၢ်ပကုၢ်နီၤ, လီၤပတဲအီၤဘၣ်တကိးနီၤ, ကဲဒီပုၢ်ဝဲၢ်နီၤ ခါခါဒီးပကချီထီၣ်ဆိလၢပကုၢ်နီၤ ကုၢ်မိၢ်နီၤ, တၢ်ဒီးတၢ်လၢ်ဒီးပသ့ဃၢၤဝံၤလံနီၤ ဒီပုၢ်ဝဲၢ်နီၤ, မ့ၢ်ကုၢ်ဒီးနီၤ ကုၢ်မိၢ်သ့ဃၢၤတကၠီဝါဒံးဘၣ် ကုၢ်မိၢ်လိၣ်လိၣ်န့ၣ်, ကဲပကသ့ဃၢၤကၠီခဲကိးမးနီၤ ကုၢ်မိၢ်နီၤ, မၤထံနၢနၢလီၤနီၤ ကုၢ်မိၢ်နီၤ, အိၣ်ဃူဒီးလၢတူၢ်လါလီၤနီၤ, လီၤတံၢ်ကျါလီၤယၤ, ကဲဒီပုၢ်ဝဲၢ် ပကဖၢလီၤပကုၢ်လီၤနီၤ ကုၢ်မိၢ်နီၤ, ကုၢ်ဒီး စဲးဖိလီၤနီၤ ဒီပုၢ်ဝဲၢ်နီၤ, စဲးဖိန့ၣ်သ့ၣ်တဝံၣ်လီၤတံၢ်ကျါလီၤ, လီၤတံၢ်ကျါ, လီၤတံၢ်ကျါနီၤ ကုၢ်မိၢ်နီၤ, ကုၢ်မ့ၢ်တအါဘၣ် ဖၢလီၤဒီးမိၢ်လိၣ်တနီၤန့ၣ်ကါ, ဖၢလီၤဒီးမိၢ်လိၣ်တနီၤသ့ၣ်ကဲဒီး, ဝံၤနီၤသ့ၣ်နီၤ, အံသၣ်ခါတၢ်ဘံလါလဲၤလဲၤဒီး, တၢ်ဘံလါမ့ၢ်ဘၣ်ကဲ, တၢ်နုာ်မဲာ်လီၤန့ၣ်, ဒီဒူပှဲၤပှဲၤ, တၢ်နုာ်မဲ ာ်, တၢ်ဟးဖီၣ်မဲာ်ချံလီၤန့ၣ်, မုၣ်ကနီၤပှၤ, မုၢ်အလါ, မုၢ်အလါဝၤအိၣ်လံဝဲ, ကဲဒီပုၢ်ဝဲၢ် ပကမၤလီၤရိဒ်အံသၣ်လီၤ ကဲလီၤယၤ ကုၢ်မိၢ်, ကဲကုၢ်ဘၣ်, မၤလီၤဒီးကုၢ်ခဲကိးဖျဲၣ်ခံဖျဲၣ်, မ့ၢ် ကဲပခဲကလၤဆိနီၤ ဆၢကတီၢ်ခါဒီးပကဆူလီၤ, သိးလၢပမူကတိၢ်တတိၢ်နီၤ ကုၢ်မိၢ်နီၤ, မူကတိၢ်မ့ၢ်ဘၣ်ကဲပကခွဲးထီၣ်ကုၢ်လီၤန့ၣ်မး, မ့ၢ်, ဒီပုၢ်ဝဲၢ် ပကဆူလီၤမူကသါလီၤနီၤ ကုၢ်မိၢ်နီၤ, မ့မ့ၢ်လၢတၢ်ဃိထံဂၤဒဲးဖၢလီၤအါဒၣ်ဒီးကုၢ်မိၢ်လိၣ်တနီၤ, ဘၣ်မၤသဲဖးန့ၣ် ပကဖျီဃိ, မၤသဲဖး, အပှၤတနီၤလံဒ်, အါလၢပှၤ, အါလၢပှၤနီၤ, ကုၢ်ဖး ပှၤတၢ်တဂီၤညါ မူခိၣ်စူၤမးစူၤ စူၤမးစူၤ စူၤမးစူၤ ဆိကမိၣ်က့ၤတသ့လၢၤဘၣ်ဒီး, မၤကဒ့ဒၣ်ဝဲယီၢ်ညီက့လီၤ, ကဟဲက့ၤလီၤဒီးတထံၣ်လၢကျဲဒီး, နခုမိၢ်တဲဒၣ်, က့ၤတံၤဒဲးကျဲလၢနဘိ နမ့ၢ်က့ၤလၢတၢ်လူၢ်ဖးဒိၣ်လီၤလံ တဲဒၣ်လၢတၢ်ပာ်တဲဒၣ်ထံဘၣ်ထါ, အကွၢ်တၢ်သ့လၢၤဘၣ်, တၢ်ခံးကဝံၤဒံးဧါ, ယၤဘျီဒီး ယဆိကမိၣ်ထီၣ်အီၤ ဘၣ်ဘီၣ်စုဘီၣ်ခီ, ဘၣ်က့ၤဖဲလဲၣ်ပာ်ဖဲလဲၣ်ပာ်လဲၣ်ဘျီဒီး အီၤ ယမၤယကဘျီဒီး, အီၤ တဲဒၣ်ဘၣ်က့ၤလီၤတၢ်ပာ်န့ၣ် နမ့ၢ်နီၣ်ဝဲအံၤ, တၢ်ပျိဝဲအံၤ, ယဃၣ်လီၤဒ်န့ၣ် လၢအထွဲပာ်ဟးကလီၤလၢ, လၢအစ့ၣ်ပာ်လီၤလၢန့ၣ်, ယမ့ၢ်ဃၣ်ယမ့ၢ်ဒ်ပာ်န့ၣ် အစ့ၣ်ပာ်လီၤလၢထံဘၣ်တၢ်အထွဲပာ်လီၤလၢ ယဘၣ်ဆိကမိၣ်ယၤ, တၢ်ကသွံတီၢ်အံၤ တမ့ၢ်ထီၣ်ကျဲလၢပာ်မး, မုၢ်နံၤမုၢ်ထီၣ်တသ့ၣ်ညါလဲၣ်ဒီး, ယအိၣ်တၢ်လူၢ်န့ၣ် နဘၣ်ဆိကမိၣ်ပာ်လီၤ တၢ်လူၢ်န့ၣ်, တၢ်ထီၣ်တၢ်လူၢ်န့ၣ် ထီၣ်ပျီညါဒီး, တၢ်ကျဲ တၢ်သွံတီၢ်တၢ်ဒုး ဘၣ်ယၤ, မၤတဲနမူနၢနၢလီၤနီၤ မ နၢနၢလီၤ. သၢသၣ်ဂီၤ သးပနၢ်ကၠီၤ မၤသၢသၣ်ဂီၤဒီဒူၣ်, မၤသၢသၣ်ဂီၤန့ၣ် ခဲကိးမ့ၢ်ကျဲလီၤ မူတိၢ်ကဆူလီၤဃုတဖျၢၣ်မး. မ့ၢ်. ဖျၢၣ်နီၤ, တံကျါလီၤယၤ လဲၤဖဲဘၣ်ကဲလီၤယၤ. ကဲခုဘၣ်. ဝံၤဒီးလံဒီပုၢ်ဝဲၢ်, အဘၣ်ကဒီးကုဒီးလံ, ဆိကမိၣ်ဒီးဟဲဃုအီၣ်ကုဒီး တဘၣ်လၢအါဘၣ်နီၤ, ဟဲဃုအီၣ်တဘၣ်လၢအါဘၣ်ဒုးဘၣ်ဒီး ဟဲဃုအီၣ်ဒံးခီခီဒံး လၢခံဒုးကယၤတဘၣ်ဒံးဘၣ် နီၤ ဃုမိၢ်နီၤ, အလီၤစှၤဖးဒိၣ်န့ၣ်နီၤ ဃုမိၢ်နီၤ. မ့ၢ်လီၤစှၤဖးဒိၣ်. ကဲ ဒီပုၢ်ဝဲၢ် ပကဆူဘျဲးဒၣ်တၢ်မုၢ်ကသးမီမီလီၤနီၤ. မ့ၢ်. လီၤဒုး ပကတ့ဟီၣ်ပကုာ်ခဲကိးမး, တၢ်ဆၢကတီၢ်ပကုာ်လၢခါမ့ၢ်မံလီၤဒုး ပကဖၢလီၤအါထီၣ်ကုာ်မိၢ်လိၣ်စဲးမးခဲကိး, ဒီးပကခၢၣ်တုၤဒၣ်ဆိလၢပဖိတုၤဒၣ်နီၤ ဃုမိၢ်နီၤ. ဝံၤမးလီၤဒုး ပကတ့ဟီၣ်က့ၤပကုာ်မိၢ်လိၣ်နီၤ, ပနီၢ်ကၠိဖိနီၤ ဒီပုၢ်ဝဲၢ်နီၤ. ကဲ ဒီပုၢ်ဝဲၢ်နီၤ ခဲခါဒုး ပကုာ်ဒုးမံထီၣ်လံနီၤ ဃုမိၢ်နီၤ, ပကဖၢလီၤဒီးကုာ်မိၢ်လိၣ်တစဲးဖိနီၤ ဒီပုၢ်ဝဲၢ်နီၤ. လီၤတံကျါလဲၣ်, တၢ်လီၢ်အက့ၢ်ပူၤဝးနီၤ ဒီပုၢ်ဝဲၢ်, လီၤတံကျါ, ပကဖီလၢအက့ၢ်ပူၤဝးလီၤနီၤ ဃုမိၢ်နီၤ. မ့မ့ၢ်လၢပခွဲးအီၤလၢပကမၤဒီးအက့ၢ်ပူၤသူမး ဒီပုၢ်ဝဲၢ်, မ့မ့ၢ်လၢဖိပျံၤကျါ ပသွဲၣ်တဝံၤဘၣ်အံၤ ဒီပုၢ်ဝဲၢ်, အဝဲဒၣ်တၢ်လီၢ်ဒီးပသွဲၣ်လီၤဝံၤလံနီၤ, အက့ၢ်ပူၤသူလၢနီၤ, မ့မ့ၢ်လၢအက့ၢ်ပူၤဝးနီၤ ပကဖျိးဃိးအီထံနီၤ, မၤဃုာ်လၢကုာ်တၢ်လူၢ်ကျါနီၤ ဃုမိၢ်နီၤ, ကုာ်တၢ်လူၢ်တအါဘၣ်ဘၣ် ဒီပုၢ်ဝဲၢ်, မၤအါထီၣ်ဒီးကုာ်မိၢ်လိၣ်စဲးနီၤ ဃုမိၢ်နီၤ. ကဲနီၤ, ကဲ, လီၤတံကျါလီၤယၤ ဃုမိၢ်, လီၤတံကျါဝံၤဝံၤလီၤ. ဒီပုၢ်ဝဲၢ် ဝံၤလီၤတံကျါမ့ၢ်ဝဲန့ၣ်ကွၢ်, ဝံၤဝံၤလီၤ, ကုာ်တၢ်လူၢ်ဒုးတအါဘၣ် တၢ်နံၤညါဒုးဖဲဘၣ်နီၤ, ထံဆၢမး ဒီပုၢ်ဝဲၢ်. ဃ့ဒီးတစ့ဖိနီၤ ဒီပုၢ်ဝဲၢ်. ဖးန့ၣ်လီၤ ဃုမိၢ်, ကဲ ဒီပုၢ်ဝဲၢ်, ကဃ့ဒီးတစ့ဖိ, လီၤဒုးပကခၢၣ်တုၤဒၣ်ဖိတုၤဒီးဟီ, လီၤဒုးပကတ့အီၤပကုာ်ဟီ ပကသ့ဃၢၤလၢဝဲဆိပကုာ်ထံနီၤ. ကဲ ဒီပုၢ်ဝဲၢ်နီၤ ခါခါဒုးကုာ်မံလံနီၤ ဃုမိၢ်နီၤ, ကုာ်ချီထံနီၤ ဒီပုၢ်ဝဲၢ်နီၤ, ဝံၤဝံၤလီၤနီၤ ဃုမိၢ်နီၤ, ထံဆၢမး ဒီပုၢ်ဝဲၢ် လီၤတံကျါလီၤ, ဖးန့ၣ်လီၤယၤ ဃုမိၢ်အံၤ, ကဲ ပတတဲဘၣ် ပကကၠီလီၤလီၤနီၤ ဃုမိၢ်နီၤ, ဒီပုၢ်ဝဲၢ် ဝံၤဝံၤလီၤ နၢမူနၢဆၢ ဒီပုၢ်ဝဲၢ်, မၤတၢ်နၢမူနီတမံၤဘၣ် သဲနၢမူလၢကစၢ်ကျီလီၤ ဒီပုၢ်ဝဲၢ်, လီၤတံကျါလီၤ ခါခါ ပကခၢၣ်တုၤထီၣ်ဆိပဖိတုၤဒီးနီၤ ဃုမိၢ်နီၤ, ခၢၣ်တုၤထီၣ်ဆိဖိတုၤဒီးတစဲးဖိနီၤ ဒီပုၢ်ဝဲၢ်နီၤ, ဝံၤလီၤဒုးပကတ့ထီၣ်ပကုာ်ဟီနီၤ, ကုာ်မံလီၤဒုးအီလီၤနီၤ ဃုမိၢ်နီၤ, ကဲမိၢ်တိၢ်ကန့ၣ်လီၤနီၤ, တံကျါလဲၣ်နီၤ, လီၤတံကျါလံ ခၢၣ်တုၤဒီးဖိတုၤဒီး က့ၤတၢ်တံၢ်တၢ်နီၤ ဒီပုၢ်ဝဲၢ်, တံၢ်တၢ်လီၤ ဒီပုၢ်ဝဲၢ်, ဘီပဲလဲၣ်, အံၤတံၢ်တၢ်ဒိၣ်တၢ်ဂ့ၤဒီး ဖိတုၤဒီးဂ့ၤလီၤ ဒီပုၢ်ဝဲၢ်, မ့ၢ်န့ၣ်ဃုဘၣ်, လီၤဃါဖိဒိၣ်လီၤ, မ့ၢ်, ဒီဖိတဖၣ်တံၢ်ခဲန့ၣ် လီၤဃါလီၤသးန့ၣ်တပှၢ်, န့ၣ်တပှၢ်, နီၤ ဃုမိၢ်နီၤ, မ့ၢ်, ကဲ, ခိးနီတကၠိဖိနီၤ ဒီပုၢ်ဝဲၢ်, ဖိတုၤဒီးမ့ၢ်ဘဲမး ပကၠီလီၤဘၣ်တကိး ဘျီဒုးပကတ့ထီၣ်က့ၤလၢပကုာ်နီၤ, ကဲ ဒီပုၢ်ဝဲၢ်နီၤ ခါခါဒုးဖိတုၤဒီးဘဲလံနီၤ ဃုမိၢ်နီၤ, လီၤတံကျါယၤ ဃုမိၢ်, လီၤတံကျါ ဖိတုၤဒီးနၢမူထီၣ်လံ ဒီပုၢ်ဝဲၢ်, ဖိတုၤဒီးခၢၣ်သွံနီၤ, ကဲ ပကကၠီလီၤလီၤနီၤ ဃုမိၢ်နီၤ, ကဲ ပကဘျၢခိးလီၤလီၤ ဒီပုၢ်ဝဲၢ်, ဘျီဒုးပကဝံၤဒီးပကုာ်ဟီနီၤ ဃုမိၢ်နီၤ, လီၤတံကျါယၤနီၤ, ကုာ်နၢနၢ ဒီပုၢ်ဝဲၢ်, နၢနၢလီၤ ဒီပုၢ်ဝဲၢ်, မၤခဲလၢာ်လီၤ တၢ်နံၤညါ, တၢ်မ့ၢ်တၢ်အုၣ်ဒုးအါ, ဒီပုၢ်ဝဲၢ်, အုၣ်အါဝဲလဲၣ်နၤ, အုၣ်မ့ၢ်အါနကုာ်ပှဲၤပှဲၤအိၣ်ဝဲလဲၣ်နၤရၣ်, မ့ၢ်ဘၣ်, အကဲ အအုၣ်န့ၣ် အအါက့မး, အအုၣ်အါထီၣ်လံ, မ့ၢ်အအုၣ်အါထီၣ်လံ, အအုၣ်န့ၣ် ပမ့ၢ်ကုာ်ဃိးပူၤန့ၣ် အအုၣ်ဘၣ်ဒီးကအိၣ်န့ၢ်ပှၤတပူၤမး, အိၣ်ဘၣ်ဒီးတပူၤ, အအုၣ်အါထီၣ်လံဒ်န့ၣ် ကဲဘၣ်ဒီး ပြံကဒံပြံကဒံကျါန့ၣ် အါလၢအုၣ်နီၤ, အါလၢအုၣ်လီၤ, မ့ၢ် လီၤတံကျါလီၤ ဒီပုၢ်ဝဲၢ်, ကဲ ကဲ ဆိကမိၣ်ခါခံဒ်ပဝဲထီၣ်ကုာ်ဟီနီၤ, ကဲ ဒီပုၢ်ဝဲၢ်နီၤ ခါခါဒ်ပကဒိးထီၣ်က့ၤပကုာ်ဟီနီၤ ဃုမိၢ်နီၤ, မ့ၢ် တုၤဒုး ဘၣ်ဘိထီၣ်သိတုၤလၢမီၤခါခံသံးအီၤကဲ ဘျီကမၤလီၤဒီးမိၢ်ဂ့ၤသၣ်နီၤ ဃုမိၢ်နီၤ, ဝံၤဝံၤလဲၣ်နီၤ, ဆူလီၤဒီးမိၢ်ဂ့ၤသၣ်ဒီးပသၢသၣ်အဂီၤ ပသၢသၣ်ဝါ ဒီးလီၤတံကျါလီၤနီၤ ဃုမိၢ်နီၤ, လီၤတံကျါ ဝံၤဝံၤလီၤယၤ, ဝံၤဝံၤ နၢမူနၢဆှၢ ဒုးညီညီလီၤ ဒီပုၢ်ဝဲၢ်နီၤ, မ့ၢ်မိၢ်ဂ့ၤသိဒ်ပကကျဲအီၤကန့ၣ်ဒီး ပကဘ့ၣ်လီၤဒီးပနီၢ်ကျ့ဆံၣ်ကန့ၣ်နီၤ ဃုမိၢ်နီၤ, ဝံၤဝံၤလဲၣ်နီၤ, ဝံၤဝံၤလီၤ ဒီပုၢ်ဝဲၢ် ဘၣ်တကိးဒီးဃီတနံၤညါ ဖးန့ၢ်ကဒီးလံ, ဖးန့ၢ် တနံၤဂီၢ်ဖးန့ၢ်မးမးလီၤဘၣ်ဒီး, မ့ၢ် နီၤ ဃုမိၢ်နီၤ, မ့ၢ် ဝံၤမးမးကဲလီၤနီၤ, ဝံၤမးမး, ဃုအီၣ်ဒီးမုာ်မး ဒီပုၢ်ဝဲၢ်, မ့ၢ်ဒီပုၢ်ဝဲၢ် ဃုအီၣ်မုာ်မး အီၣ်ဝံၤမးဝဲဒၣ်, အီၣ်ဘၣ်တကိး ဃုအီၣ်ဘၣ်တကိးနီၤ ဃုမိၢ်နီၤ, မ့ၢ် လီၤတံကျါလီၤနီၤ, လီၤတံကျါ လၢတၢ်လူၢ်ဖးဒိၣ်မုာ်မးနီၤ, မ့ၢ် ပှၤတၢ်လူၢ်ဖးဒိၣ်ဒီး ဒီပုၢ်ဝဲၢ် တၢ်ကတွံၢ်မ့ၢ်လီၤဒီးထံၣ်သ့တၢ်နီတမံၤဘၣ်, မ့ၢ်လၢ ထံၣ်ကွံာ် ကယဲၢ်တဘၣ်, ဘၣ်နီၤ ဃုမိၢ်, မ့ၢ် ဘၣ်ဘၣ်, ဝဲန့ၣ်ထံၣ်ကွံာ် တၢ်လူၢ်ပျိၢ်တဖျါဘၣ်, တၢ်လူၢ်ပျိၢ်တဖျါဘၣ် ထံၣ်လၢတၢ်နီတမံၤဘၣ် ကျဲမးပက့ၤတဘၣ်လၢၤဘၣ်ဒီး, မ့ၢ် ကယၢကယၤက့ၤတဘၣ်လဲၣ်, ဆိကမိၣ်ကြီက့ၤလီၤနီၤ ဃုမိၢ်နီၤ, မ့ၢ် ဆိကမိၣ်ကြ့ၢ်ဆိကမိၣ်ကြီဘၣ်တဘီနီၤ, ဘၣ်တဘီ, မ့ၢ်ဘၣ်ဘၣ်က့ၤစံၣ်ကဒါလီၤခံ ဒ်န့ၣ်လီၤ, တကိးဒံးဒီး, ကိးဘၣ်ဆိနီၤ, မ့ၢ် ဘျီဒီးအကစၢ်ကလၤကိးဒၣ်ဝဲတစဲးက့ၤ, ပှၤဒီပုၢ်ဝဲၢ် မူခိၣ်ဘ့ၣ်ဒ်, လီၤဒံးကွၢ်, မ့ၢ် လီၤဒံးကွၢ်က့ၤတဂ့ၤဒီး, မ့ၢ် လီၤဂာ်လၢက့ၤလၢဟံၣ်မ့ၢ်ဝံၤ ပှၤက့ၤခီထံတန့ၢ်ဘၣ်နီၤ ဃုမိၢ်နီၤ, မ့ၢ် ခီၣ်ထံးတန့ၢ်ဘၣ်ပျံၤတၢ်ကဲး, ဟ့ၣ်ယၤတဂၤန့ၣ် တလိၣ်ဘၣ်လၢနီၢ်ခုမိၢ်, နီၢ်ခုမိၢ်ဒုးဒီပုၢ်ဝဲၢ် မုာ်တံၢ်လီၤ ပှၤတဂၤ, တၢ်ဘံကပၤလိၤလဲၤလီၤဒိးန့ၢ်တၢ်မူလၢကတိၤတဲအီၤလဲၤလီၤတဂ့ၤ, သးအုးအကလီၤရံၣ်ဒီး မ့ၢ်လီၤရံၣ် ယမ့ၢ်ဖီၣ်ဒီးကလီၤရံၣ်ပီၢ်ခံဒီး, မ့ၢ်တဖီၣ်ဘၣ်ဒီးအိၣ်တသ့ကဲဘၣ်ယၤန့ၣ်န့ၣ် တဲမ့ၢ်လီၤရံၣ်ကၢလီၤကွ့နီၢ်ခုမိၢ်လီၤ, ကၢဘူၣ်အဃိမိၢ်, ကၢလီၤပက့ၤလၢဟံၣ်ဘူၣ်ယၤ, ဘၣ်လီၤ, ဘၣ်လီၤကယီတစဲးနီၢ်ခုမိၢ်လီၤ, မ့ၢ် က့ၤလၢဟံၣ်ဒ်ဖိကဒါတီသံဝဲနၤတဲ, မၤလီၤဒိၣ်ဒံးစဲးနီၤ, မၤလီၤပျၢ်ဃီဃီလီၤနီၤ, ပျၢ်ဃီဃီဘၣ်ကဘၣ်, မၤလီၤတၢ်စဲးပံၤလီၤဝဲ, ခးစဲးခးစဲးတၢ်ဖီၣ်ဆၢဘၣ် တၢ်နံၤဟဲကၠီဘၣ်တၢ်ဖီၣ်ဆၢဘၣ်, ဘၣ်ကဘၣ်, ဝဲ, ကွၢ်တဝဲတၢ်ဖိခါလီၤဒံး, အကလၢကဖဲန့ၣ်အံၤသၣ်, အကလၢဝဲလၢနၤ ဟဲလီၤလၢတၢ်နုၢ်မဲာ်, ကခွဲးနမူထီၣ်ဆိတစဲးဒံးဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ ခါခါဒုးတိၢ် နမူကသါနမူနဆၢလံနီၤ ဟီမူနီၤ, ကမၤလီၤကုလီၤဒီပုၢ်ဝဲၢ်နီၤ, တၢ်လိၣ်နီၤ အပှၢ်နီၤဒီပုၢ်ဝဲၢ်နီၤ, နၢနၢလီၤဒီပုၢ်ဝဲၢ်, ကံၢ်ပူၤသူလီၤဒီပုၢ်ဝဲၢ်, ပှၢ်လဲၤလဲၤလီၤ, ဖးန့ၣ်လီၤဝဲ, ကဘၣ်ကိးသဲၣ်ဖးမး, အကဲ တကိးသဲၣ်ဖးဘၣ် အုၣ်ဘျီမံကျၢၤဘၣ်, ပှၤဖးဒိၣ်ကျါသ့ၣ်အပှၢ်ကျါနာ်က့ အအုၣ်အိၣ်ဒီးဝဲ, အုၣ်အိၣ်, ဘၣ်ပဲပဲတအံၣ်ဘၣ်, ကွၢ်ကကကျါကျါ ပဲပဲအံၣ်ဘၣ်ဒီပုၢ်ဝဲၢ်နီၤ, အုၣ်အိၣ်နီၤ, ကိးသဲၣ်ဖးကထၢလီၤကဒီး လၢအဘီၣ်တလိၣ်နီၤ ဟီမူနီၤ, ဘီၣ်ယပှၢ်ယဲဒီပုၢ်ဝဲၢ် တၢ်မ့ၢ်တၢ်အသးပြံတၢ်လီၤ, အသးပြံ, အပှၢ်အိၣ်တနီၤယဲအပြံနာ်က့နီၤ ဟီမူနီၤ, ပှၢ်အိၣ် နၢနၢလီၤဒီပုၢ်ဝဲၢ်, ဝံလီၤတံၢ်ဝဲဒၣ်လၢကျးလီၤ, လီၤတံၢ်ကျးတနံၤဒီပုၢ်ဝဲၢ် အဘၣ်တကိးကုာ်နီၤ, အီၣ်လၢကးကးလီၤဒီပုၢ်ဝဲၢ်, ဝံကးကးဘဲဘဲ လီၤ, တဲဒီးလၢအီၣ်မ့ၢ်ကၠီၤကၠီၤအီၣ်ကုာ်အါအါလီၤဒီပုၢ်ဝဲၢ်, ပှၤကဲဒီးဝဲဒၣ်လၢကလဲၣ်, ဖိသၣ်န့ၣ် အီၣ်လီၤမ့ၤအီၣ်လီၤထံ အီၣ်ညၣ်တစဲးတစဲးနီၤ, ဘျီဒီးဘၣ်အီၣ်မ့ၤမ့ၢ်အါမ့ၢ်ယၤ, မ့ၢ်သးပှၢ်န့ၣ် ညၣ်တဘိမီ ညၣ်ဘိမီ, ဘျီဒီးအကဲ အီၣ်ညၣ်ကးကး, အီၣ်လီၤမ့ၤအီလီၤထံကဲလီၤလၢကစၢ်ကျီန့ၣ် ဒီပုၢ်ဝဲၢ်, ဒိၣ်ဒံးပှ့ၤလံနီၤ, ပှၤဆိပျၢ်နီၤ ဟီမူနီၤ, ပကနၣ်တုၤလၢအမံၤတၢ်ကယီကယီနီၤ ဘၣ်ကးဘၢအခိၣ် ဟီမူ, ကးဘၢအခိၣ်လီၤက့ၤသိး, မၤမံအီၤဒ်, မၤမံအီၤဘျီဝဲမံထီၣ်ကယီမးဘျီဒီး ပကအုၣ်လီၤခိၣ်လီၤခံသးကျဲကျီလီၤ ပကထၢလီၤခံခိၣ်ဒီးနီၤ, အသ့ကျါလီၤ ဟီမူ, နီတကၠိဖိနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ ဝဲဒီးပကးဘၢအခိၣ်ကဲဒၣ်မံသ့လီၤနီၤ ဟီမူနီၤ, ပှၤ နမူနဆၢကဲလီၤ ဒီပုၢ်ဝဲၢ်, မ့ၢ်ကျါယၤနီၤ ဟီမူ, ကုခွဲးဒီပုၢ်ဝဲၢ်နၢနၢ, တၢ်မ့ၢ်တၢ်ကၠိခါကကသ့ၣ်မုၢ်လီၢ်တကၠိအီၤဘၣ် ဒီပုၢ်ဝဲၢ်, မ့ၢ် နၢနၢလီၤ ဒီပုၢ်ဝဲၢ် ကွၢ်တၢ်ဖးဒိၣ်လီၤ ပဲပဲ, ဖးန့ၣ်နီၤ, ဒီပုၢ်ဝဲၢ်ဝံသံလီၤဝဲ, ဖဲလဲၣ်အမံၤဘၣ်ဂီၢ်လံ ခုမိၢ်ကစးပယီၤတကဲးနီၤ, ဝံၤ, မံလံ, ဝံၤန့ၣ် ဝံၤလီၤတံၢ်ကျးလံ, ဘၣ်လီၤပက့ၢ်ကူၣ်ဒီးယၤ, မံ ခုမိၢ်မံ, မံ, ဘၣ်လီၤက့ၢ်ကူၣ်ဒီးဘျီဘၣ်ပိၢ်လီၤယၤ, မ့ၢ်, ကမၤလီၤက့ၢ်ကူၣ်ဒီးလီၤနီၤ, က့ၢ်ကူၣ်ဒီးကျါ ဘၣ်ဖဲက့ၢ်ကူၣ်ကါ, ဖဲယၤခုဘၣ်, ယကံၣ်လၢကတၢၢ်တၢၢ်လဲၣ်, ဘၣ်ဒီးယဆိကမိၣ်, အန့ၣ်လီၤ, ဒ်အီၣ်ဝံကန့ၣ်လီၤယဲဒၣ်, ကံၣ်လၢ, ကံၣ်န့ၣ်န့ၣ်ဒီး, အပှၤဒုးပှၤတစဲးဖိ, အပှၤဘၣ် ခုမိၢ်တၢ်နကံၣ်မ့ၢ်န့ၣ်လီၤလီၤန့ၣ်, မ့ၢ်ယၤခုမိၢ်, ဟဲဒုးပဆံလီၤပာ်မူကဒါဝံၤဒံးဒီပုၢ်ဝဲၢ်နီၤ, မူကမူဒီးပဆၢဂီၤလီၤနီၤ, မ့ၢ်ဆၢတိၢ်ခံယီၤတစဲး ဒီပုၢ်ဝဲၢ်, ဆၢတိၢ်ခံယီၤဒီပုၢ်ဝဲၢ်, ဆၢတိၢ်ဘျၢၣ်နကွၢ်လီၤခံထံၣ်တုၤလၢထံဘၢၣ်န့ၣ်, လီၤတံၢ်ကျါယၤနီၤ ခုမိၢ်, လီၤတံၢ်ကျါ, ကုတလးအီၤဒ်ခွဲးဒီးကံၢ်ကူၣ်ဒီး, ဝံၤဝံၤလီၤနီၤ ခုမိၢ်နီၤ, ဝံၤလီၤ, ပမ့ၣ်အူတကဲဘၣ်ဒီး, မ့ၣ်အူတကဲဘၣ်ဒီပုၢ်ဝဲၢ် အကဲအကဲထဲအံၤလီၤ အလၢကဲဘၣ်အကဲ, ခုမိၢ်ခုပၢ်တဟဲကျီန့ၢ်ပၢ်ဘၣ်သ့ၣ်မုၢ်ဘၣ်လီၤ တံၤဃုသ့ၣ်မုၢ်တၢ်ကပၤလီၤ, မ့ၢ်ဧါ, မ့ၢ်လံ, လီၤတံၢ်ကျါ, လီၤတံၢ်ကျါ, အတံၤမ့ၢ်ဃုဒီး အဖိဒိၣ်ဟဲဖီ, မ့ၢ်, အဖိဒိၣ်မ့ၢ်ဖီဒီးတံၤဘၣ်ဃု, မ့ၢ်, အဘျီဘျီတံၤမ့ၢ်တီဝံၤနီၤ, ဝံၤ ကဲ ဒီပုၢ်ဝဲၢ် ပကမၤလီၤဘဲဆိက့ၤခိၣ်ဒီးတကၠိနီၤ ခိးနီၢ်ကၠိဖိနီၤ, မ့ၢ်, ကဲ ဒီပုၢ်ဝဲၢ်နီၤ ခါခါဒီး ပက့ၤခိၣ်ဒီးလီၤဘဲလံနီၤ ခိၣ်မိၢ်နီၤ, လီၤတံၢ်ကျါယၤ ခိၣ်မိၢ်, လီၤတံၢ်ကျါ, ဝံၤဝံၤလီၤယၤအံၤ, ဝံၤဝံၤလီၤ, ဒီပုၢ်ဝဲၢ် အီၣ်ဘၣ်တကိးနီၤ က့ၤခိၣ်ဒီးဒီး ကမိၢ်လိၣ်ဒီးလီၤတံၢ်ကျါ ဒီပုၢ်ဝဲၢ်, အန့ၣ်လီၤအံၤ, ဝံၤကိးမီၢ်, ဝံၤကိးမီၢ် ဒီပုၢ်ဝဲၢ်, နၢမူမး, နၢမူလၢကစၢ်ကျီမး, နၢမူနၢဆၢ, ကဲ ပတတဲဘၣ်ပကကၠီလီၤလီၤနီၤ ခိၣ်မိၢ်နီၤ, ကဲ ဒီပုၢ်ဝဲၢ် ကညါဒီး အီၣ်ဘၣ်တကိးဟီနီၤ, ဒီပုၢ်ဝဲၢ် ပကဘျၢလီၤဆိဒ်နီၤ, ပဘျၢလီၤခီဆိလီၤ ပအီၣ်ဘၣ်တကိးဟီနီၤ, ကဲ ဒီပုၢ်ဝဲၢ်နီၤ ခါဒုးတ့အီၣ်တ့အီၣ်ဝံၤလံဒီး ဃုအမုၢ်မး ဒီပုၢ်ဝဲၢ် တနံၤညါဒီး ပှၤမူခိၣ်စူၤဒီးန့ၣ်လီၤ ယီၤန့ၣ် ပှၤတမုၢ်လီၤဘၣ်ယဲလီၤနီၤ ခိၣ်မိၢ်နီၤ, ဒီပုၢ်ဝဲၢ် ဖိသွံဒီးတပီတရီနီၤ ဒီပုၢ်ဝဲၢ် ကုတၢ်လိၣ်ဒီးကုတလးအီၣ်ဒံးချီဆံ မ့ၢ်ဒီပုၢ်ဝဲၢ် ဝံၤဝံၤလီၤ အီၣ်ဘၣ်တကိး ကုတလးအီၣ်ဒံးဒီးက့ၤခိၣ်ဒီး မ့ၢ် လၢ မိၢ်ကတိၤခီလီၤလီၤနီၤ ဒီပုၢ်ဝဲၢ်နီၤ ကွၢ်ပူၤဖျါဘၣ် ဒီပုၢ်ဝဲၢ် အပူၤယီၤ ဆၢတပူၤယီၤ. ကဒွံးအီၣ်ကဒဲလီၤဘၣ် တၢ်ဒ်ယၤ ပတိပ့ပ့ဒီးပသၢဂီၤလီၤနီၤ ဃုမိၢ်နီၤ. ပဘၣ်တကိးဒီပုၢ်ဝဲၢ်, အိၣ်ယိၤဘူး ဘုကတၢၢ်လီၤယၤနီၤ ဃုမိၢ်. တၢ်အၢလီၢ်ခံတူၢ်လီၤလံဒီပုၢ်ဝဲၢ်, ခံတူၢ်ဒီးဖျါကခံတကဲးနီၤလၢကစၢ်ဒုး, မ့မ့ၢ်လၢ အနီၢ်ကီၢ်ဒုးဖျါစ့လီၤဒီပုၢ်ဝဲၢ်. ကဲပတတဲအါဘၣ်ဒီပုၢ်ဝဲၢ် ပအီၣ်ဘၣ်တကိး ဝဲကၠီပုၢ်ဒ့ မုၢ်ဂၤတံၤကိးဒဲးနီၤ ဖိဒိၣ်ကၢ်လံ, အီၣ်ဘၣ်တကိးဝံၣ်မး ဃုမိၢ်နီၤ. မ့ၢ်တိၢ်ဒီးပစဲးသၣ်ဂီၤဒီး ဝဲ ဘၣ်တတုၤဒီး ယဲ ဒ်ဟီၣ်ခုဘၣ်, အီၣ်ဘၣ်တကိးဒီပုၢ်ဝဲၢ် အိၣ်ယိၤအိၣ်ဘှံးမုၢ်ဂၤတံၤကိးဂၤ, ဆၢတိၢ်လၢဘၣ်တတုၤဘၣ်, နီၤ ဃုမိၢ်နီၤ. အီၣ်ဘၣ်တကိးဒီပုၢ်ဝဲၢ်ဝံၣ်မး, ဝံၣ်ဒီးတ့ကျးလီၤ. ဝံၣ်မး, ဝံၣ်လီၤတ့ကျး, ဝဲ, ယကဘျီခိၣ်လဲၤလဲၤဒီးပှၤတဂၤတ့ဃီတၢ်လၢ်လဲၣ်, လိၣ်ဘၣ်, အီၣ်ဘၣ်ဂ့ၤက့ၤသ့ရၣ်, မ့ၢ်နီၤ, မ့ၢ်ကလီၤ ဃုမိၢ်, ကဘီးဝံၤအကိၢ်က့ၤ, တၢ်ဝံတၢ်တိၢ်လီၤတၢ်နၢမူ, ပှၤတ့ဃီတၢ်ကၠီ မ့ၢ် ဝံၣ်မးဒီပုၢ်ဝဲၢ်, ဖးန့ၣ်, တီတရီအိၣ်မးသးဆံၣ်ကဲးကဲး, ဝံၣ်မး, တုၤဒုးနၢလီၤဒီပုၢ်ဝဲၢ်, အီၣ်ဘၣ်တကိး, ဒီပုၢ်ဝဲၢ်ကိးဒဲး, ယိၤဘူးဝံၣ်မး, မ့ၢ်ဝံၣ်မး. ဝံၤဒုးအထီၣ်သီလီၤဘၣ်, အိၣ်လၢကကဝဲၢ်ဧါ, မ့ၢ်, တၢ်တနံၤညါ ယတိၢ်ဘၣ်ညီ, နံၤညါယတိၢ်ယတံၤလီၤမး တုၤဖဲဒဲးတံၤတဲဒၣ်ကုၢ်တၢ်လူၢ်ထီၣ်ဘၣ်န့ၣ် ထီၣ်ဒီးအါန့ၣ်သးမုၢ်နံၤဘၣ်, အဃုအကုၢ်တၢ်လူၢ်ပံတံၤန့ၣ်, ဃုဝဲတဘၣ်လၢၤဘၣ်, ကွံာ်ဒီးခၢၣ်သံဒီပုၢ်ဝဲၢ် အဝံၣ်မး, အမံၤလၢဒဲးနါဘၣ်ဒီး ထိၣ်ကိးလံၣ်ကိး, မ့ၢ် ထိၣ်ဆိဖးနီၤ, ဘၣ်ခိၣ်ဝံၤဒ်, ဘၣ်ဒီးအကဲတၢ်ကူလီၢ်လံၤဘၣ်ဒီး, ကွၢ်သ့ဘၣ်ဒီး အကဲတၢ်တူၢ်လီၤဟီၣ်ခိၣ်ထီၣ်ဘီ ဝံၣ်မးဒီပုၢ်ဝဲၢ်, အီၣ်ဘၣ်တကိး, အီၣ်ဘၣ်တကိးကုၢ်ဒီပုၢ်ဝဲၢ် ဘဲမး, ကုၢ်နၤ နၤ, ဝံၣ်မးဒီပုၢ်ဝဲၢ်, ဝံၣ်ကီးမး, ဝံၣ်ဘဲဘဲ, သ့အီၣ်ပရီလီၤတကၠီအဘၣ်နၤ, ဒီပုၢ်ဝဲၢ်, အိၣ်ဒီးဒူၣ်ကလးအကိးန့ၣ်နီၤ ဃုမိၢ်နီၤ, တဲဝဲခီနီၤ ထံနၢမူပျံၤကဘၣ်, အတ့တလီၤဒံးဘၣ် အိၣ်ခိၣ်လၢာ်ဒံးဒီး ဘဲမးဒီပုၢ်ဝဲၢ်, ဝံၣ်ကီးမး, တၢ်ကုၢ်မုာ်မးဒီပုၢ်ဝဲၢ်, မ့ၢ်, အမ့ၢ်, ကဲ, အကဝဲၢ်ဟီၣ်ယီၤလံ, ယီၤတဘၣ်ဒီးကွဲးဒီးကွဲးလၢၤဘၣ်. ပန့ၢ်ဒၣ်ယုၢ်တဒု ပတမၤအီၣ်ဘၣ်မးဒီပုၢ်ဝဲၢ်. ညါပကုၢ်န့ၣ်လီၤတံၢ်ကျါ, တံၢ်ကျါလီၤ. ယုၢ်ဒုးတၢ်ဘၣ်ကၠီၣ်လၢ, န့ၣ်ဘျီမူခိၣ်စူၤဖးဒိၣ်ဝဲလဲၣ်လၢပ ဟးမုာ်မး လၢဝဲ, ကဒိၣ်ပှၢ်ပူၤ, ကမနီၤ, ဟးဒုးမုာ်မး ပှၢ်ပူၤ, ဟးမုာ်ထီဘိလီၤ, ဒီး, ဘၣ်တကိးကုၢ်နၢနၢဒီးဝဲ တနံၤအီၣ်ဒီးလံ အယၤ, ဖးဒိၣ်ဒီးဝဲ, ဝံၣ်မး, ဝံၣ်မး, အကုၢ်ပသူနၢ်သ့ၣ်ဝံၣ်ဒီးဝဲ, ခံဝံၤကျးဝံတိၤ, ဝံတိၤဒိၣ်မး, ကျးဝံဆၢ, ဘဲဘဲလီၤ, အဘၣ်တကိး ကွၢ်မုာ်မုာ်အီၣ်ဝံၣ်ဝံၣ်လီၤနီၤ ဃုမနီၤ, မ့ၢ်, ကွၢ်မုာ်မုာ်အီၣ်ဝံၣ်ဝံၣ်. တၢ်နံၤညါဒၣ်ဃုလၢတၢ်ကပၤအါကဲးဒီပုၢ်ဝဲၢ်, ဃုတၢ်လူၢ်ခိၣ်တအိၣ်လၢၤဒီး, နီၢ်ညါအဂၤဝဲနီၤ ဃုမနီၤ, လၢတၢ်လူၢ်ခိၣ်ယနီၢ်ကီၢ်အီၣ်ဝဲလၢ ဆၢတပှၢ်ဒီပုၢ်ဝဲၢ်, ဃုတၢ်လူၢ်ဆၢမး. တနံၣ်ညါအီၣ်ဘၣ်ကုၢ်တၢ်လူၢ်ဘျဲးဘျဲးနီတခီဘၣ်, နီတခီဘၣ်, အိၣ်တအါဘၣ် တနံၣ်ညါအိၣ်အါဘၣ်ဘၣ်ဆၢဒီးတနံၣ်, အိၣ်မ့ၢ်အါန့ၣ်, အီၣ်ဘၣ်ကးကးနီတခီဘၣ်နီၤ. တၢ်လူၢ်ဖိလၢပထီၣ် မူနံၣ်ထီၣ်အလူၢ်န့ၣ် တထီၣ်နီတဖျၢၣ်လၢၤ, ထီၣ်ဘၣ်နီၤ, ဟဲဖဲမုၢ်ဟါကီၢ်န့ၣ် မ့ၢ်ဒံးဖျၢၣ်ခံဖျၢၣ်ဒံးနီၤ, မ့ၢ်နီၤ. အီၣ်ကုၢ်လၢတၢ်ပျီပူၤ အီၣ်မ့ၤလီၤ, အီၣ်ဒၣ်ဒဲပူၤဒီးအခံး ဒိၣ်စဲး, ဒဲပူၤတၢ်ခံးလီၤဝဲ, တၢ်အၢၣ်ဒိၣ်မး, တၢ်အၢၣ်မး, အဘၣ်တၢ်ပျီပူၤဝဲမး ဒီပုၢ်ဝဲၢ်ကလံၤဟဲဘၣ်, ကလံၤဟဲန့ၣ် တတဲအါနီတမံၤဘၣ် တၢ်ခါပျံၤအံၣ်ခီၣ်လိာ်ကွံ, မုာ်မး, မုာ်မုာ်. မုာ်မုာ်ဝံၣ်ဝံၣ်လီၤဒီပုၢ်ဝဲၢ်, တၢ်ခါပျံၤန့ၣ် အ့ၣ်နၤတဲအစုတအိၣ်ဘၣ်ယၤ, အ့ၣ်နၤဘျီဒ်သိး အတဝံၤဟဲနကွံနၤ ကွံတဂ့ၤဘၣ်ကျဲမး, နမ့ၢ်လၢမ့ၢ်စိၤမၤပ့ၢ်ဘၣ်, ဝံၣ်လၢစု ဘၣ်တကိးဒီပုၢ်ဝဲၢ်, ဝံၣ်မး. ဒီးလီၤခီဒီးဘျဲၣ်နၢ် ဖးန့ၢ်နီၤ, ဖးန့ၢ်, အီၣ်ဘဲမးဝံၣ်မးလီၤတ့ၢ်ကျးလီၤဒီပုၢ်ဝဲၢ်, တ့ၢ်ကျးဒီပုၢ်ဝဲၢ် အီၣ်ဘၣ်တကိး, တၢ်ပျံၤလၢကုကဝဲၢ်မး, ကုမိၢ်မ့ၢ်ဟဲကုအဂီၢ်လီၤဒီပုၢ်ဝဲၢ်. ဟီလၢအကဝဲၢ်နီၢ်ကီၢ်စး, မဟါ, ပဟဲဝဲခီလၢမ့ၢ်ဘၣ် 3 နၣ်ရံၣ် ပဟဲ, 3 နၣ်ရံၣ်ခီ, 3 နၣ်ရံၣ်မ့ၢ်, 3 နၣ်ရံၣ်ခီ, တခီညါမး, စးလီၤ 4 နၣ်ရံၣ်ဘျဲၣ်ကဲး, 4 နၣ်ရံၣ်ဘျဲၣ်, ဘျဲၣ်ကဲး, တဘဲးနၤသ့ၣ်ဟဲတုၤလၢ တၢ်လူၢ်ခီၣ်ထံး, တၢ်ပီၢ်လီၤမ့ၢ်နီၤ. မ့မ့ၢ်တဝဲခီဒီး လၢကလးအီၣ်ကိးကျါလံန့ၣ် တၢ်ပီၢ်မၤဂ့ၤဒံးဘၣ်နီၤ ခီမနီၤ, ဟဲဂီၤကဲး, ခီညါတတိၤလၢၤဘၣ်ညါအါဘၣ်လၢပှဲၤ, နီၢ်ဝဲကိးသးတီၢ်က့ၤ စးကီးဒိၣ်လီၤ. မ့ၢ်, ဒီပုၢ်ဒီဝဲၢ်အိၣ်ဟံၣ်န့ၣ်ပဟးယၤဘၣ်ဘၣ်, ဘၣ်ဘၣ်. မ့ၢ်မးလီၤဘၣ်, ကီးမး, ဒီပုၢ်ဒီဝဲၢ် ဟံၣ်ဝဲပဟဲဘၣ်ဘှဲ, ကွၢ်ကၠိလီၤပဒၢးဖျါ, ဝဲဒၣ်နာ်က့ပကွၢ်ကၠိလီၤပဒၢးဖျါယဲဒီပုၢ်ဝဲၢ်, တဘိးဘၣ်, တဘိးဘၣ်, မ့ၢ် ထီၣ်တၢ်လူၢ်ခိၣ်န့ၣ် ကွၢ်ကၠိဃီ, မ့ၢ်ပျူၤဖျါ, မ့ၢ်လၢနီၢ်ဘိဒုးတဖျါဘၣ်မး. ဘၣ်တကိးဒီပုၢ်ဝဲၢ်, ဝံၣ်မး, ကုထံဆၢမး, ကတၢၢ်လူ, ကကလါဒ်ချီ, ဒီပုၢ်ဝဲၢ်, ဘီဘီ, နကချီကးနကမနီၤ, ဝံၣ်မး, မ်န့ၣ်ထံၣ်တၢ်တံၤထၢအကုၢ်, တၢ်လူန့ၣ်တပူၤနီၤ, ဒီးဒိၣ်မ့ၢ်က့ၤ, တန့ၣ်တံၤထီၣ်ဘၣ်, အမံၤတထံၣ်တံၤပာ်နီၤဖျၢၣ် တၢ်တထီၣ်ဘၣ်ဒၣ်တၢ်, တၢ်ဘၣ်ဃၢကုၢ်တၢ်လူသ့တံၤန့ၣ်လဲၣ်, တံၤနီၢ်မကွံဒီးဘၣ်, အဃၢကုၢ်တၢ်လူသ့မး, ယတခွါန့ၣ်, ယဟးထၢကုၢ်ဒီးတမုၢ်, ဟးထၢကုၢ်လိၤက့ၤချုးဘၣ်, အလဲၤကၠူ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 , အဝဲတိၤလၢတံၤဒ်, အဝဲလၢတံၤက့ၤတချုးဘၣ်, တံၤလီၤယၤကမၢ်, အဃၢကုၢ်ချ့တံၤဘၣ်ဂၤန့ၣ်, ပယၤဘျီလီၤ လဲၤဘၣ်နီတဘျီဘၣ်လၢလီၤန့ၣ်, လဲၤဘၣ်နီတဘျီဘၣ်ဘျီဝဲလဲၤဒီးမီၤဘုးဘျီ, ဝဲကဲဒၣ်ယၤသွးယဲပျံၤတၢ်လၢကၠီ လဲၤဘၣ်နီတဘျီဘၣ်. ကိးဝံၤဝံၤလီၤဒီပုၢ်ဝဲၢ်, ဘဲမးဒီပုၢ်ဝဲၢ်, မၤတကိးဘၢဘၢ, ဘၢဘၢလီၤဒီပုၢ်ဝဲၢ်, မ့ၢ်ကိးကိးလီၤ, တၢ်အီၣ်ကိးကိးလီၤဝဲဝံၤမး, တ့ကျးလီၤနီၢ်ကမီၤနီၤ, ယဘၣ်သးန့ၣ်လၢ တၢ်ကၠိနၤ, ဟဲက့ၤလီၤ မံနီၤကတၢၢ်တၢၢ်ကျဲခီၣ်ဘှံးဘၣ်ဒီး, ဟဲက့ၤလီၤကတၢၢ် ယၤနာ်ကသ့လဲၤထီၣ်ကတၢၢ်စ့လီၤဒီပုၢ်ဝဲၢ်, ယဟးတၢ်ဒူၣ်ဖးဒိၣ်စ့လီၤ, ဖဲဘၣ်က့ၤလီၤကတၢၢ်ဖဲတံၤတၢ်လူၢ်ဖျဲးလီၤ, ဖးန့ၣ်, ကဝံၣ်သိမးဒီပုၢ်ဝဲၢ်, ကဝံၣ်သိတပှၢ်ဒီပုၢ်ဝဲၢ်, အထီၣ်ထူၣ်ဘျီယံၤနီၤ, ဘၣ်က့ၤလီၤမးလီၤ လီၤမးလီၤ လီၤမးလီၤ လီၤမးလီၤပှၤ, ထုးဘၣ်ဝဲန့ၣ် အဘၣ်တကိးဒီပုၢ်ဝဲၢ်, ယိဘိဝံၤမး, အဒုးတၢ်အၢထီၣ်လီၤလံဒီပုၢ်ဝဲၢ်, အမ့ၢ်ဝံၤဒီး တတဲန့ၢ်တံၤဒၣ်ဝံၤဒီး, ဘၣ်ကရီက့ၤ, ခိၣ်ကၠိမဲဒိၣ်, ဟဲဒၣ်တဲဘၣ်, ယတံၤဟဲမူဟဲခီထံမးန့ၢ်ဘၣ်, အဟဲစဲးလိၣ်တၢ်လူၢ်ဖးဒိၣ်တဲဒၣ် ချ့မဲလူနီၤ, ချ့မဲလူနၤသ့ၣ်နဘၣ်ခီထံတလိၣ်ယဲ, ဘၣ်ခီမ့ၣ်ဖျိကျိတီၤ, တတီၤကီၢ်ဖဲလီၤဆူထံကကါလီၤန့ၣ်, တၢ်လိၣ်န့ၣ်မးဒီပုၢ်ဝဲၢ် အကုၢ်ဝံၣ်ဝံၣ်လီၤဝဲ, ဝံၣ်မး ဒီပုၢ်ဝဲၢ်, အဘၣ်တကိး ဘဲမး, ဘဲမး, နမူမးဒီပုၢ်ဝဲၢ်, ကိးမးကမၣ်, ကိးမးကမၣ်, ပှၤတပှဲၤ, ဘဲမးဝံၣ်မး, ကတြၢ်ဒုးခံကူဒီး, ဝံၣ်မးဒီး တၢ်ယၤဒုး ဝံၣ်လီၤကတၢၢ်, ကအီၣ်ဘၣ်တနံၣ်မးတဝီလီၤ, မ့ၢ်တဝဲတနံၣ်တဘျီ, ဆၢကတီၢ်, အဝံၣ်မး, ဖဲဘၣ်ခါ, တလၢ နီၢ်တစဲးဘျီဃုအီၣ်ဘၣ်လၢၤဘၣ်. တနံၣ်တဘျီ တနံၣ်တဘျီနီၤ ဖုမိၢ်နီၤ, အဝံၣ်မးနီၤ. ဝ့ၢ်အါ မိၢ်တိၢ်တိၢ် က့ၤဒ်ဘိးကီးလံဒီး, လီၤဃဲဘၣ်ဒီးပှၤတဂၤပုၢ်ဝဲလဲၣ်ဒီး, ကမူဒိၣ်ကဲဒီး, ဒ်မိၢ်သၣ်ကမူပှဲၤန့ၣ်လဲၣ် ကမူ, တ့ကျးလီၤတပှဲၤဖးန့ၣ်, လၢမိၢ်သၣ်တမူန့ၣ်ဖးညါက့ၤ တၢ်မ့ၢ်ဘျဲးကျဲအီၤတထံၣ်ဘၣ်ဒ်ကမူ, တထံၣ်ဘၣ်လီၤအဝဲန့ၣ်, မ့ၢ်ကျဲတထံၣ်န့ၣ်အီၤ, န့ၣ်ယ့ၢ်စဲးနီၤ, ယဘျဲၣ်ယဘျဲၣ်မး, နမၤလီၤဝဲသ့ၣ်တကျီၢ်ကျီၢ်ဘျီဝံၤဒီး, န့ၣ် န့ၣ်သ့ဃၢပီၢ်ကရီလီၤတကၠီဘၣ်, ကုနၢၤနၢၤဒီးဘၣ်, အခိၣ်လဲၤလဲၤ, ဘၣ်ဒီးပညီသ့ဃၢဒၣ်ဘၣ်ကကျီၢ်ဝဲနီၤ, အခိၣ်လဲၤလဲၤ. ဘၣ်ထုးတၢ်ကူစဲး, တၢ်ကညီၤဘၣ်နၤဒၣ်လဲာ်, တၢ်ကညီၤဘၣ်ဘၣ်, ပာ်အီၣ်မုာ်တၢ်တဘျဲး, အကဲဘူးဆၢတွဲၣ်, ကွၢ်တဘၣ်ဘၣ်, တ့ကျးလီၤ, ပာ်ဝံၤလဲၣ်နီၤ, ဝံၤမးဒီးဝဲ, မုၢ်သၣ်ဒီဒူၣ် တုၤလီၤမုာ်ဘၣ်မုၢ်ကီး, ဆိကမိၣ်သးလၢတူၢ်လိာ်နၤနီတမံၤယၤ မုၢ်သၣ်ကဘူးဘီသ့ၣ်ဖးန့ၣ်လီၤတဝဲလီၤတ့ကျး, အမ့ၢ်နဒဲးယၤဝံၤကိးမီဒီးဖဲ, ဝံၤတပှၢ်, မ့ၢ် ဖးန့ၣ်လီၤယၤ ပဒုးနၢၤနၢၤလီၤတပှဲၤ, မ့ၢ်ဒီး တၢ်က့ၤဘျီကိးက့ၤဖဲနွံပူၤလီၤတပှဲၤ, ကိးပူၤတအိၣ်လၢၤဘၣ်, အိၣ်လၢၤဘၣ်, အုအါ, အဖိပျံၤတၢ်န့ၣ်, ကိးလၢတပူၤညါ က့ၤနွံပူၤသ့ၣ်တၢ်ဒီးတၢ်လၢကးကးလီၤဘၣ်, တဝီဂီၢ်နီၤ, ကးကးတဝီဂီၢ်လၢၤဘၣ်, ဃုအီၣ်မ့ၢ်ဘၣ်စ့ၢ်ကီးအီၣ်ဝံၣ်ကိးမုၢ်နံၤဒဲးလီၤကု, မ့ၢ်, မ့ၢ်ဒဲးကကဝဲလီၤမး, ဃုအီၣ်ဒီးနံၤဒီး, နလၢနၤအီၣ်ဝံၣ်က့ၤ, ဟးမုာ်ယဲ, ဒီးဝဲ မ့ၢ်ဟးဘၣ်နၤကဲတၢ်ဂ့ၢ်တၢ်ဘါ, မ့ၢ်ယၤကဘၣ်, မူခိၣ်ယူၤပၠးနီၤလၢဟံၣ်န့ၣ် ခိၣ်ဆါနၢ်ဆါယါပာ်, ဘၣ်တဲလီၤ, မူခိၣ်ဘုးပၠး မူခိၣ်ကျံပၠး, မိၢ်သးမံပၠး မံတန့ၢ်ဘၣ် ဘၣ်ကွၢ်နထိရစးဘျးဘျး အဘုးချုးယဘၣ်နီၤ, အဝံၣ်ဘျီဘၣ်လဲၤနီၤ ခမနီၤ, အဝံၣ်မးမး, အဝံၣ်မးမး, ခီပူၤဒုးတဘျါနီၢ်ခီဘၣ်ဒီးဖဲ, ဝံၣ်မးဒီးဖဲ, တၢ်မၤလၢဆၢကတီၢ်ခါတၢ်ခါပျံၤအံၤ မ့မ့ၢ်တဒဲးဘိတၢ်ခံး, မုၢ်ဘ့ၣ်ဖျါထီၣ်ဘၣ်ဒီးဝဲ, အတံကျးလီၤ, အဒီးဝံယၤအံၤကီးပဝံၣ်မးမးဒီးဘၣ်. ကီးပူၤတခါယၤ, ခါဘၣ်. ခီပူၤတခါဘၣ် ခီပူၤတဘျါဘၣ်. ဘဲကိးမီၤ, ဝံၣ်ကိးမီၤ, ဝံၣ်လီၤတံၢ်ကျး. တၢ်ဟဲကသါလီၤထံၣ်ဒီးလံဒီး ကတၢၢ် ဖးန့ၣ်, ဖးန့ၣ်, ပှၤက့ၤဆၢတပှၢ်ဒီးဝဲ, တနံၣ်ညါဒီးပအီၣ်ကးဘၣ်လၢကုတလါဒ်လီၤဒီးဝဲ, မ့ၢ်, ကတၢၢ်လၢန့ၣ် မ့ၢ်န့ၣ် အလၢကတၢၢ်လၢကုကလါဒ်န့ၣ်အကဲဘၣ်, မ့ၢ်, မ့ၢ်, ကုလါဒ်ထီၣ်အါဘၣ်မ့ၢ်န့ၣ်ဒီးဝဲ, မ့ၢ်န့ၣ်ကုတၢ်လူဒ်ပှဲၤကပၢၤန့ၣ် အီၣ်ညါ, န့ၣ်ကန့ၢ်ဘၣ်, အယး, တနံၣ်ညါဒီးအီၣ်ကုတလါဒ်အယးအံၤလီၤဒီးဝဲ. တနံၣ်လါလါဒီးတမံၤမံၤလီၤနီၤ, အက့ၢ်ပတူဒီးဝဲ, အဝံၣ်သိးလၢ အကမူ ဝံၣ်မးလၢဝဲ, ကမီ, မ့မ့ၢ်ဒၣ်ကမီ, မၤလိပှၤက ဘၣ်ဂၤ, တၢ်ဘျုး, ဝံၣ်မးလၢဝဲ. ဝံၣ်ဘဲဘဲလီၤဒီးဝဲ. ကူဝံၤဒ်စံးဘၣ်အၢလဲၣ်ဒီး, တၢ်လီၢ်ထံတဝံၣ်မးနီၤ. ကနၢၤနၢၤဒီးဘၣ်. ဝံၣ်ဘဲဘဲလီၤနီၤ သုမနီၤ. ဝံၣ်ဘဲဘဲ. တၢ်အၢၣ်လီၤမၢ်ယၤလီၤဂာ်လၢမုၢ်ဆဲးမဲာ်ဒီးဘၣ်. မုၢ်ဘ့ၣ်ဟဲကသါလီၤထံလီၤလီၤမၢ်ဒီးလံဒီးဘ့ၣ်, သ့မး, တၢ်န့ၣ်ယၤ, ဘၣ်ဆိၣ်ဂ့ၤဆိၣ်ဝါလီၤ, ဘၣ်ဆိၣ်ဂ့ၤတပှၢ်, အလၢတၢ်လူၢ်ဖးဒိၣ်ဒီးမူခိၣ်တူၢ်လဲၣ်လိၣ်လီၤတဝဲ, မူခိၣ်တဒၣ်ညါ, ဖးန့ၣ်, မ့ၢ်ထံၣ်မဲာ်ညါဘၣ်, ကွၢ်ဖျါမဲာ်ညါစဲးပံစဲးပံ, ပလၢဟဲက့ၤလီၤတၢ်လူၢ်ဟီဒီး မုၢ်ကစီန့ၣ်ပှၤယ့လီၤ. ဖဲလၢခိၣ်ယူၢ်ဆိကမိၣ်ကဒိးဟ့ၣ်ကွၢ်ဒီးပှဲၤယဲ, မူခိၣ်ကြၢးလီၤဖဲညါ, ဖးန့ၣ် မ့ၢ်မးဝဲ, ကျါနၤဒ်ဒီးဝဲ, ပသွံဒီး, ဘၣ်ဒီး, အမ့ၢ်တၢ်ဂၤထံအထံတဝံၣ်ဘၣ်. သုနွံပူၤလၢအါယၤမးလၢၤဘၣ်, မ့ၢ် အီၣ်တပှၢ်တၢ်ဂ့ၤထီၣ်ဒီးလံသုပၢ်ဧၢ, ဂ့ၤထီၣ်ဒီးလၢမုၢ်ဟါန့ၣ်, နမၤယဆူၣ်ဆူၣ်မၤပ့ၢ်ဘၣ်, ဘၣ်ဒီးသိးထီၣ်လၢၤဘၣ်. မၤလၢတၢ်အဲၣ်တၢ်ကွံမး, မ့ၢ်လီၤ. ဝံၣ်ကိးလၢဒဲးပြးလီၤတဖၣ် ညါဖးန့ၣ်, ဖးန့ၣ်, ပှၤကဘၣ်တိၢ်မ့ၢ်တိၢ်စၢ်ကဲး, ယမိၢ်ကသၣ်ဝဲ, အဝဲယလဲၤလၢတၢ်လူၢ်မူဂၤဝဲဘၣ်ကၠီၣ်ဒီးဖဲ, ယတုၤလီၤသ့ဘၣ်, လၢတံၤမိၢ်ကသၣ်ဒီးယတုၤတသ့ကၢ်ဒီးဘၣ်ဒီး, တဖျၢၣ်ဖျၢၣ်က့ၤက့ၤလီၤ, တုၤတသ့ မ့ၢ်ဟဲကၠီတမူကမူခါ, ကဲလီၤမူကမူခါန့ၣ်, တနံၤညါဒုးကလါဒုးကးကးဒီးဖဲ ဝံကးကး ဝံလီၤတ့ကးလီၤတ့ဒီးဝဲ, ဒီးတၢ်ဃၣ်ပျံၤအ့ၣ်ထံထံနၤ, အဝဲထုးအန့ၣ်တွံၢ်ကဒိၣ်တၢ်လံမးမးလီၤဒီးဝဲ, ဆိကမိၣ်နၤလၢပနၢ်ဟီ, ဘၣ်ဂ့ၤဘၣ်ဘၣ် ဆိကမိၣ်နၤလၢကသ့ၣ်ယူၤလီၤကဒီး, ကသ့ၣ်ယူၤဝါဝါန့ၣ်ဟီတဘိလီၤန့ၣ်, ကသ့ၣ်ယူၤလီၤဝဲယူၤသ့ယဲအံၣ်ပၠးလၢယၤ မ့ၢ်မးလၢၤဘၣ်. သုဝံသိးမးဒီးဝဲ, ဖးန့ၣ်, တ့ကျး တလးဒံၣ်ခွါဒီးက့ၤကူဒီးလဲၤမး, လဲၤမးဝံၣ်မး, ဝံၣ်မး, တၢ်ဃၣ်ပျံၤနၤ, တၢ်ဃၣ်ပျံၤနၤယၤ, အံၤဘၣ်န့ၣ် ကူဘျၢကထီခီနီၤ, ယဟးပှၤပကူဘျၢကထီခီတမုာ်, သိးအါဒီးတၢ်ကျါ, ထီၣ်တၢ်ဘၣ်ယၤတမုာ်ဘၣ်. ဝံၣ်မး, ပာ်န့ၢ်က့ၤနၤ, လီၤတ့ကျးဒီးဝဲ, ဖးန့ၣ် တနံၤညါဒုး, မုၢ်တိၢ်ဆၢဒုး, တၢ်ဘၣ်ကျးနၤလီၤ, တ့ကျး, ဖိသွံဒီး ဘီတရီကျးနၤ, လီၤတ့ကျးသ့, ဖးန့ၣ်လီၤ, ဝံၣ်ဝံၣ်ကးကး, သဝီဂီၢ်, ကနွံပူၤလီၤ. ကနွံပူၤလီၤ အီၣ်တၢ်ဒီးအါဘၣ်တဘၣ်, အဝံၣ်, အဝံၣ်လီၤတအီၣ်ဝံၣ်လီၤတဝဲ, နီၢ်ဃုမနီၤ, မ့ၢ်လၢတံၤန့ၣ်အီၣ်တၢ်လၢ ယၤတပှဲၤပူၤလဲၣ်နီၤ, ဖးလံရိလဲၣ်, အတံၤန့ၣ်အီၣ်မ့ၤစဲးမးတပှဲၤ, အီၣ်ဘၣ်ဖီယၤဘၣ်, အီၣ်ဘၣ်ထီၣ်ဖီယၤ, ထံၣ်ဒၣ်လၢမုၢ်အမုၢ်မးတပ့ၢ်ဘၣ် ကန့ၣ်ဝဲ, အီၣ်ဘၣ်ထီၣ်ဖီမးမး ဒီးဝဲ ယတံၤန့ၣ်ခိၣ်နူာ်ဂ့ၤမး ယတံၤနီၢ်မုၢ်ကွံာ် ဝဲတဲလၢ ဝဲဂၤဒုးထွဲတဂ့ၤ ထွဲဒုးဃုလၢသီထံၣ်ဃီလီၤနီၤ, ဝဲဂၤထွဲဝဲတဘူးက့ဘၣ်နီၤ, ထွဲဘူးက့ဘၣ်, နတံၤကျးလီၤဒ်, ဝံၣ်မးတနံၤအီၣ်တၢ်, ဝံၣ်ကိးမုၢ်နံၤလီၤမး, ခုမး တနံၤဂီၢ် တနံၤဂီၢ်ဘၣ်ယၤ, နတံၤကျးလီၤ, ဃုအီၣ်ဘၣ်ကိးစဲးဖိတၢ်လီၢ်, ဃုအီၣ်ဘၣ်ကိးဒီးဒီးပှဲၤ, ခုတၢ်လိၣ်လီၤ, ဃုအီၣ်ဘၣ်ကိးတပှၢ်တၢ်လီၤ တၢ်တနံၤညါ, နက့ဒုး, ဃုအီၣ်ဘၣ်ကိးဒီးဝံၣ်ဒိၣ်တစဲးလီၤဘၣ်ဒီး, အဆၢမးနီၤ, အဝဲကျါဝံၣ်သိ, အဝဲန့ၣ်ဆၢ မ့ၢ်လၢမဟိနံၣ်ဒုး နၢၤနၢၤနီၤ, အီၣ်ကးကးမဟိနံၣ်န့ၣ်ဒီးပှဲၤ, နနံၣ်ညါဃုအီၣ်တဘၣ်, ဒီးဖိဒီးပှဲၤအိၣ်လၢဒ်သိးလၢပလဲၤထၢ ပတၢ်လူၢ်ဖးဒိၣ်ချၢလူၢ်န့ၣ်တပၤန့ၣ် ဟဲထၢဝဲဒၣ်ယဲ, မုာ်မးဒီးဖိဒီးပှဲၤလဲၤန့ၣ်, ဘၣ်လဲၣ်, ကၠီကပ့ၤဃ့အီၣ်မ့ၤ, ကၠီကပ့ၤဃ့အီၣ်မ့ၤဝဲ, နဒိၣ်တၢ်ဂ့ၤ, အတံၤကျးဒီးပှဲၤ, လီၤတံၤကျးဒီးပှဲၤ, ဖးန့ၣ်ဃုအီၣ်မ့ၤနီၤ, ဃုအီၣ်မုာ်မုာ်အီၣ်ဝံၣ်ဝံၣ် အီၣ်ဝံၣ်ဝံၣ်နီၤ, ဝံၣ်ဝံၣ်ကးကး, ဝံၣ်ဝံၣ်ကးကးဒီးပှဲၤ တၢ်အီၣ်တၢ်အီဒုးကျးနး မ့ၢ်တနံၤညါဒုးနီၤ, နံၤညါဒုးအီၣ်ဘျံးဒီးပှဲၤနီၤ, ဒီးပကမၤကတၢၢ်ကးနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးလၢကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်ဒၣ်ဒီးပာ်စၢၤဝဲကိးဒီတစဲးဒီးပှဲၤဒီး က like က share တဘူၣ်ကိးကွၢ်လၢ subscribe ဒၣ်ဝဲဒီတစဲး, ကဲပတိၤလီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ချ့ကိးဂၤဒဲး, สวัสดีค่ะ.